တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်, လၢဃုနံၤဃုသီတၢ်အိၣ်မူတၢ်လဲၤခီဖျိ, တဂၤလၢပလီၢ်ပကျဲ လၢပတၢ်လဲၤက့ၤဖံးမၤတၢ်အိၣ်ဆိးအီၣ်အီ, နလုၢ်အီၣ်လုၢ်အီဒုးပူၤဒုးဖျဲးပှၤထီၣ်က့ၤ မ့ၢ်တၢ်ဘၣ်ဒိဘၣ်ထံးတၢ်တြီမၤတံာ်တာ်အကလုာ်ကလုာ်, ဒီးလၢတနံၤအံၤန့ၣ် ဒ်အမ့ၢ်ကစၢ်မုၢ်အိၣ်ဘှံးနံၤစီဆှံအသိးန့ၣ်ဒီး, ပဝဲနဖိမုၣ်ဖိခွါသ့ၣ်တဖၣ် လၢတၢ်ဟဲက့ၤလၢကစၢ်အဂီၤထံး, လၢတၢ်ပာ်စီဆှံထီၣ်က့ၤပနီၢ်ခိနီၢ်ကစၢ်, ဒီးအဒိၣ်ကတၢၢ်လၢတၢ်ဆၢနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီ, လၢပတၢ်ဟဲပာ်ဖှိၣ်ထီၣ်ပသး လၢတၢ်စံးဘျုးစံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဒီးတၢ်ဒိးအးလီၤစ့ၢ်ကီးပတၢ်အိၣ်မူတၢ်လဲၤခီဖျိလၢကစၢ်အစုပူၤ, ကတီၢ်ဒီးနၣ်ရံၣ်အံၤ ပဟဲဒီးပာ်ဖှိၣ်သကိးပသး, ပဝဲတနီၤဒုဒီးလၢဟံၣ်လၢဃီ, လၢထံဂုၤကီၢ်ဂၤထံလီၢ်ကီၢ်ပူၤ, ပဝဲတနီၤလၢတၢ်ဘါယွၤသရိာ်အပူၤ ပဟဲသကိးလီၤ. ကတီၢ်ဒီးနၣ်ရံၣ်အံၤ တချုးလၢပလဲၤဒံးလၢပတၢ်ဘူၣ်ထီၣ်ဘါထီၣ်, ပဘၣ်သူဘၣ်စွဲဝဲဒၣ်တၢ်အိၣ်ဝဲဒၣ်အါမး, လီၤဆီဒၣ်တၢ်ဒ်အမ့ၢ်စဲးဖီကဟၣ်လၢပကဘၣ်သူအီၤမ့ၢ်ဂ့ၤ, line connection လၢ ပှၤလၢအဘူၣ်သကိးဘါသကိးတၢ်လၢအယံၤကိးဂၤဒဲး ဒ်သိးလၢကကွၢ်ဘၣ်ဝဲဂ့ၤဂ့ၤဘၣ်ဘၣ် ကနၢ်ဟူဘၣ်တၢ်ကလုၢ်လၢအဆှံအဂ့ၤအဂီၢ်န့ၣ် ဝံသးစူၤပၢပၢဘၣ်တၢ်ခဲလၢာ်, ဒီးဒိးန့ၢ်အါန့ၢ်အလီၢ်ပဝဲယွၤအပှၤဂီၢ်မုၢ်, ဒိးန့ၢ်အါန့ၢ်အလီၢ်ပဝဲခိၣ်နၢ်သရၣ်သမါ, ပှၤတဂၤဘၣ်တဂၤလၢကဆှၢပှၤလၢကစၢ်အဂီၤထံးကိးဒံနီၢ်ဂၤဒဲး, သးမုၢ်စီဆှံကပၢပၢတၢ်လၢပပူၤ, ဒီးပတၢ်ဟဲဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ် မ်အသုတမ့ၢ်တၢ်လၢအိၣ်ဖျါလၢခိတဂ့ၤ, ကမ့ၢ်တၢ်လၢဟဲလၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်, ဒီးပကက့ၤစိာ်န့ၢ်ကစၢ်အကလုၢ်ကထါလၢကမူဒီး ပကဒုးစံးကတိၤရၤလီၤက့ၤအီၤလၢပသးသမူတၢ်အိၣ်တၢ်လဲၤခီဖျိဒ်အမ့ၢ်ပသကဲးပဝးလၢအလီၣ်ဖျါထီၣ်က့ၤကစၢ်ယွၤအလၤကပီၤကသ့အဂီၢ်စ့ၢ်ကီးန့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. တၢ်လၢပဘၣ်သူဘၣ်စွဲအီၤလၢတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါ, ဃုာ်ဒီးပှၤတဂၤဘၣ်တဂၤလၢကမၤသကိးတၢ်လၢအလီၢ်အကျဲသနၢၣ်ဒၣ်ဝဲစုာ်စုာ်, ဃုာ်ဒီးပဝဲယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ် လၢအိၣ်လၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤ, လၢပအိၣ်လၢတၢ်ဘါယွၤသရိာ်ပူၤကိးဂၤဒဲးမ့ၢ်ဂ့ၤ, ပလုၢ်ထီၣ်ပနီၢ်ခိနီၢ်သးဆူနၤန့ၣ်လီၤ. ပမ့ၢ်ဖိဂံၢ်စၢ်ဘါစၢ်, ပသ့ၣ်ညါလီၤပတၢ်မ့ၢ်တၢ်, ဒီးပသ့ၣ်ညါအဒိၣ်ကတၢၢ်, ကစၢ်လၢအအဲၣ်ပှၤတဂၤမ့ၢ်ကစၢ်လၢအပျၢ်ပှၤ ဒီးတူၢ်လိာ်ပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်ခဲလၢာ်အဃိန့ၣ်ဒီး, ကတီၢ်ဒီးနၣ်ရံၣ်အံၤ ပနၣ်ရံၣ်ပဆၢကတီၢ်, ဒီးတၢ်လၢပကဘၣ်သူဘၣ်စွဲအီၤစဲးဖီကဟၣ် တၢ်ပီးတၢ်လီ, ဃုာ်ဒီးပှၤလၢမၤသကိးတၢ်ကိးဒံနီၢ်ဂၤဒဲး, ပဒိးပၢဒိးအးလီၤပနီၢ်ခိနီၢ်သးဆူနၤ, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ, ပစံးဘျုးနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပကစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အဃိဒီးတချုးလၢပစးထီၣ်ဒံးပတၢ်ဘူၣ်ထီၣ်ဘါထီၣ်ကစၢ်ယွၤဒံးဘၣ်ဒီး အဆိကတၢၢ်န့ၣ် တနံၤညါအံၤ ပသးအိၣ်ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤ တနီၤန့ၣ် အိၣ်လၢ Zoom အပူၤ, ဒီးတနီၤထံၣ်ဖျါလၢအိၣ်လၢ live stream အပူၤ, ဒီးပဝဲအါဒံအါဂၤဒုး ပပာ်ဖှိၣ်ထီၣ်ဘၣ်ပသးလၢသရိာ်စိမိၤအပူၤအဃိဒီး ပစံးဘျုးကစၢ်ယွၤ, ဒီးပဆၢဂ့ၤဆၢဝါလိာ်သကိးပသး, မ်ယွၤလၢအမူဝဲတဂၤအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါလၢပှဲၤထူးတီၤ လၢပှၤကူပှၤကညီဟ့ၣ်တသ့တန့ၢ် ထဲယွၤတဂၤအတၢ်ဆိၣ်ဂ့ၤအထူးတီၤသ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲယွၤအပှၤဂီၢ်မုၢ် လၢဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, ကိးဒံနီၢ်ဂၤဒဲးအလိၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ဒီးဆၢကတီၢ်နၣ်ရံၣ်န့ၣ် ပကနၢ်ဟူဘၣ်တၢ်ဒ့ဆှၢနုာ် လၢပဖိမုၣ်ဖိခွါစၢၤထွဲသီသ့ၣ်တဖၣ်န့ၣ်လီၤ. ဖဲလီၤက့ၤတၢ်ဆၢကတီၢ် လၢပှၤလၢကဒ့သကိးတၢ် ပှၤလၢကမၤလၤကပီၤကစၢ်ယွၤ လၢတၢ်ဒ့တၢ်အူသ့ၣ်တဖၣ်အစုပူၤလၢလၢပှဲၤပှဲၤန့ၣ်လီၤ. ပစံးဘျုးဘၣ် ပဖိမုၣ်ဖိခွါ စၢၤထွဲသီကိးဂၤဒဲး လၢမၤလၤကပီၤကစၢ်ယွၤ လၢတၢ်လၢ်လၢကစၢ်ဟ့ၣ်န့ၢ်သါအီၤ, ဃုာ်ဒီး သရၣ်သရၣ်မုၣ်သ့ၣ်တဖၣ်လၢ ဟံးစုကွၢ်မဲာ် သိၣ်လိနဲၣ်ယိၤဝဲသ့ၣ်တဖၣ် ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ခဲအံၤ ပဝဲကိးဂၤဒဲး ပကသးဝံၣ်သကိး ပခွ့ၡၢၣ် အတၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်ဝံၤဒီးယကဖးထီၣ်ယဲ ကစၢ်အကလုၢ်ကထါတၢ်မ့ၢ်တၢ်တီတတီၤ ဝံၤအလီၢ်ခံဒီး ပပုၢ်ဒ့မုၣ် thank you မုၣ် အဝဲဒၣ်ကဘါထုကဖၣ်ကွဲမုာ်ကစၢ်ယွၤဝံၤဒီး ပကဆီၣ်ထွဲသကိးလၢစီဆှံတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကဆှၢပကျဲ, ဒိးန့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လၢပယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ် တၢ်ဝံၣ်ဘၣ် ခီဖျိလၢယွၤ အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃၣ်ပှၤလၢတၢ်နာ်, ဂၢၢ်ကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ်, ပိာ်ထီၣ်ဆူဒီးလဲၤသကိး, သးခုကစီၣ်မၤသကိး, ဆူဖီတၢၣ် ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, ဒီးပမုာ်ဒီးလဲၤ, ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. ဟဲနုာ်လၢပဲတြီဒီးတၢ်သးဝံၣ်အဂၢၢ်တဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. ပပုၢ်ဒ့မုၣ် thank you မုၣ် ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပၢ်ယွၤအိၣ်လၢမူခိၣ်ဧၢ, ပစံးဘျုးပၢ်ယွၤဘျီဖိဒိၣ်နီၢ်မး, မ့ၢ်အဂ့ၢ်ဒ်လဲၣ်, ဃုနံၣ်ဃုသီအတီၢ်ပူၤ ပၢ်ယွၤဆှၢခီဖျိပှၤ, ပလဲၤပက့ၤဖံးပမၤအိၣ်ဆိးအီၤ ပှဲၤလုာ်ကွံာ်ဒီးပၢ်ယွၤဘျီဖိတၢ်ဆိၣ်ဂ့ၤအဃိ, ပစံးဘျုးပၢ်ယွၤဘျီဖိဒိၣ်နီၢ်မးန့ၣ်လီၤ. ပၢ်ယွၤဧၢ, တနံၤညါအံၤစ့ၢ်ကီး ဒ်အမ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး, ပဝဲနဖိလံၤဖျဲၣ်ဘီၣ်သ့ၣ်တဖၣ် ပပာ်ဖှိၣ်ထီၣ်သကိးပသး, ဒီးပဟဲဘူၣ်သကိးဘါသကိးယွၤစ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်ပှၤ အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤအပူၤ, ဒီးဆိၣ်ဂ့ၤဘၣ်စ့ၢ်ကီး စဲးဖီကဟၣ် line connection တၢ်ခဲလၢာ်ကျဲၤ တၢ်ဘၣ်ဘျီးဒါဘၣ်လီၢ်ဘၣ်စး, ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်ကလုၢ်ကထါလၢကသီၣ်ထီၣ်မ့ၢ်ဂ့ၤ, တၢ်ထုကဖၣ်သကွံာ်ကညးမ့ၢ်ဂ့ၤ, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ် ကမ့ၢ်တၢ်လုၢ်နၢမူစီဆှံထီၣ်ဘၣ်ဆူပၢ်ယွၤအအိၣ်ကသ့အီၤဆူၣ်ဒီးမၤစၢၤဘၣ်န့ၣ်တက့ၢ်. ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤအပူၤ, အခီၣ်ထံးအခၢၣ်သးကတၢၢ်ကလဲၤဝဲအသးဂ့ၤဘၣ်ကသ့အီၤဆူၣ်ဒီးမၤစၢၤဘၣ်န့ၣ်တက့ၢ်. အိၣ်ဒီးပှၤလဲၤတၢ်ဒီးပှၤန့ၣ်တက့ၢ်. လၢခရံာ်မံၤအဃိပဃ့နၤ, ဒီးပကွဲမုာ်နၤလီၤတၢ်အဲၣ်ပၢ်ယွၤလၢမူခိၣ်ဧၢ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်ဆူပသရၣ်ဒိၣ်အစုပူၤ လၢတၢ်အိၣ်ဖှိၣ်တၢ်ဘိးဘၣ်သ့ၣ်ညါအဂီၢ်မ့ၢ်ဂ့ၤ, တၢ်ထုကဖၣ်အဂ့ၤအကျိၤလၢပဝဲကိးဂၤဒဲး ပကြၢးသ့ၣ်ညါဒီးပကြၢးနၢ်ဟူထွဲသ့ၣ်တဖၣ်မ့ၢ်ဂ့ၤ, ဒီးတၢ်ဂ့ၤအကလုာ်ကလုာ်သ့ၣ်တဖၣ်အဂီၢ်န့ၣ် ပဟ့ၣ်လီၤက့ၤတၢ်ဆၢကတီၢ် ဆူပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. ပစံးဘျုးကစၢ်ယွၤလၢပာ်မူဒံးပဝဲသ့ၣ်တဖၣ်, ဒီးပသးအိၣ်ဆၢဂ့ၤဆၢဝါလိာ်ပသး လၢကစၢ်ယွၤအတၢ်ပာ်မူပဝဲသ့ၣ်တဖၣ်အံၤအပူၤ ဆၢဂ့ၤဆၢဝါလိာ်ပသး နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မး တနံၤအံၤပဝဲသ့ၣ်တဖၣ်အပူၤဒီးတၢ်ဆၢကတီၢ်တၢ်ခွဲးတၢ်ယာ်အဆိကတၢၢ်တသီလၢလါ June လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒူၣ်ကတၢၢ်ပအိၣ်ဒံးဒီး ကစၢ်ဖိမုၣ်ဖိခွါ လီၤဆီဒၣ်တၢ်လၢပကီၢ်ခိၣ်ကီၢ်နၢ်သ့ၣ်တဖၣ် လၢတနံၤအံၤကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဃိ ပသးခု ဒီးပစံးဘျုးကစၢ်ယွၤစ့ၢ်ကီး လၢဆှၢန့ၢ်ပှၤခိၣ်နၢ် ဒီးရဲၣ်ကျဲၤသုးကျဲၤတၢ်လၢပဝဲသ့ၣ်တဖၣ်ပဂီၢ် တၢ်လီၤတူာ်လီၤကာ်ဘၣ်အဃိစ့ၢ်ကီးန့ၣ်လီၤ. ဒီးအဆိကတၢၢ်ဒ်န့ၣ် မ့ၢ်ဒၣ်တၢ်လၢပအဲၣ်ဒိးဒုးသ့ၣ်ညါ ဒီးမ့ၢ်ဒၣ်တၢ်လၢပအဲၣ်ဒိးကွဲမုာ်ဝဲဒၣ်ပဒူၣ်ဖိထၢဖိ လၢဟဲဘူၣ်သကိးဘါသကိးယွၤလၢအသီသံၣ်ဘှဲသ့ၣ်တဖၣ် လၢဟဲရ့လိာ်မုာ်လိာ်အသးဒီးပှၤအဆိကတၢၢ်မ့ၢ်အိၣ်ဘၣ်ဖုးဒီး ပကဃ့ကညးလၢကဟဲပာ်ဖျါထီၣ်အသးလၢပကသ့ၣ်ညါ ဒီးပကရ့လိာ်သကိးပသးလၢခါဆူညါ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဒ်သိးဒီပုၢ်ဝဲၢ်တံၢ်နီၢ်သ့ၣ်တဖၣ် အဂ့ၢ်ဒ်လဲၣ် ပမ့ၢ်ခရံာ်အတၢ်အိၣ်ဖှိၣ်သ့ၣ်တဖၣ်အဃိန့ၣ်လီၤ. သးကွၢ်စးကွၢ် လၢသုဒီပုၢ်ဝဲၢ်သ့ၣ်တဖၣ်အကျါ ပှၤလၢအဟဲဘူၣ်ဟဲဘါယွၤအဆိကတၢၢ် သုထံၣ်ဧါ. ဖဲသုဃုဒံးအဖၢမုၢ်ဒုဒီး ပအဲၣ်ဒိးဒုးသ့ၣ်ညါသု တနံၤအံၤပကီၢ်ခိၣ်ကီၢ်နၢ်သ့ၣ်တဖၣ် လၢဟဲဝဲဒၣ် ဒီးဘၣ်မူဘၣ်ဒါသ့ၣ်တဖၣ် အဃိပကွဲမုာ်ကီၢ်နၣ်ရံၣ် ဒီးကီၢ်နၣ်ရံၣ်သဃဲၤ ဒီးပှၤမၤသကိးတၢ်သ့ၣ်တဖၣ် လၢတနံၤအံၤဟဲ ဒီးပှၤလၢဟဲဆှၢအီၤသ့ၣ်တဖၣ်စ့ၢ်ကီးပာ်လီၤ. မ့မ့ၢ်ပှၤမၤတၢ်သ့ၣ်တဖၣ်တဘျီဘျီ အဝဲသ့ၣ်တဖၣ်ဖျါ ပှၤလၢဟဲဆှၢအီၤသ့ၣ်တဖၣ်တဖျါဘၣ်. အဃိန့ၣ် ပကီၢ်နၣ်ရံၣ်ကဒုးသ့ၣ်ညါဝဲဒၣ်ပခိၣ်ပနၢ်သ့ၣ်တဖၣ်လၢဟဲလၢဝဲဒၣ်လၢကီၢ် လၢတနံၤအံၤကဟဲတီခိၣ်ရိၣ်မဲပှၤသ့ၣ်တဖၣ် အဂ့ၢ်ဒ်လဲၣ် ပဖိပလံၤသ့ၣ်တဖၣ်အအါတအိၣ်တဝၢ်ဒ်လၢကဟဲထီၣ်ဒံးအဃိသတး အဃိန့ၣ် ဆိပဟ့ၣ်ဆိတၢ်ပျဲလၢပကီၢ်နၣ်ရံၣ်သဃဲၤ ဃုာ်ဒီးဖိလံၤသ့ၣ်တဖၣ်လၢတနံၤအံၤဟဲအိၣ်သကိးပဝဲသ့ၣ်တဖၣ် ဃုာ်ဒီးပှၤလၢအဟဲသ့ၣ်တဖၣ်စ့ၢ်ကီးန့ၣ်လီၤ. သရၣ်ယွဲၣ်တီ သရၣ်သ့ၣ်စၤယံး ဝံသးစူၤထီၣ် စံးဘျုးဘၣ်ကစၢ်ယွၤလီၤ. တနွံညါအံၤန့ၣ် ပအိၣ်ဒီးတၢ်ခွဲးတၢ်ယာ် လၢပကဟဲတုၤအိၣ်ဘၣ်ဝဲဒၣ် ပမိၢ်ခရံာ်တၢ်အိၣ်ဖှိၣ်ဆီထံသီ လီၤလီၤဆီဆီ လၢတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါလီၤ. အဝဲအံၤပသရၣ်ဒိၣ် ပတၢ်အိၣ်ဖှိၣ်သရၣ် ဃုာ်ဒီးပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပတဲလၢပကအိၣ်ဒီး ပအဲၣ်ဒိးမၤတၢ်စံးဘျုးစံးဖှိၣ်ဒီးအဝဲ တဲဝဲဒၣ် တနွံညါအံၤအချုး, တနွံညါအံၤန့ၣ်ချုး, တၢ်လၢတၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤန့ၣ် တချုးထီဘိဘၣ်. တနွံညါအံၤချုးအဃိသတးန့ၣ် ဟ့ၣ်ဝဲဒၣ် ပဝဲဒၣ်ပကီၢ် တၢ်ကဟုကယာ် လၢတၢ်စံးဘျုးစံးဖှိၣ်အတၢ်ရဲၣ်တၢ်ကျဲၤ ဒီးပတုၤအိၣ်လိာ်သကိးပသးအပူၤအံၤန့ၣ် ပှၤလၢပအဲၣ်ဒိးဒုးသ့ၣ်ညါအီၤသ့ၣ်တဖၣ်လၢဟဲတုၤအိၣ်ပှၤ မ့ၢ်ဝဲဒၣ် အဝဲအံၤ မ့ၢ်ဝဲဒၣ်ပသရၣ်မုၣ် Mercy, သရၣ်မုၣ် Mercy အီၤဒ်န့ၣ် မ့ၢ်ဝဲဒၣ် ပကီၢ်တၢ်ဂုၤထီၣ်ပသီထီၣ် တၢ်မၤဂ့ၤမၤစၢၤဒီးတၢ်ဂုၤထီၣ်ပသီထီၣ်အဝဲၤကျိၤအပှၤနဲၣ်တၢ်သဃဲၤ, ဒီး လၢတဂၤန့ၣ်န့ၣ် ပသရၣ်ယွဲၣ်တီ, အဝဲမ့ၢ်ဝဲဒၣ် ပသရၣ်မုၣ် ဝၤသးဘိ, တကးဒံးဘၣ်န့ၣ်ဒီး လၢပဝဲၤကျိၤဝဲအံၤ လၢတၢ်တိာ်ကျဲၤအတၢ်ရဲၣ်တၢ်ကျဲၤစ့ၢ်ကီး အဝဲ ဘၣ်ဟံးန့ၢ်စ့ၢ်ကီးမူဒါ, ဒီးဒ်န့ၣ်အသိးန့ၣ်ဒီး ပသရၣ်သ့ၣ်စၤယံး, အဝဲစ့ၢ်ကီးမ့ၢ်ဝဲဒၣ် ပကီၢ် တၢ်ဂုၤထီၣ်ပသီထီၣ်ဝဲၤကျိၤ, တၢ်မၤဂ့ၤမၤစၢၤဒီးတၢ်ဂုၤထီၣ်ပသီထီၣ်ဝဲၤကျိၤ အပှၤဘၣ်မူဘၣ်ဒါလၢတၢ်တိာ်ကျဲၤတကပၤစ့ၢ်ကီးလီၤ. ဒီးမ့မ့ၢ်ပသရၣ်အအံၤတဂၤန့ၣ်န့ၣ် မ့ၢ်ဝဲဒၣ် ပကီၢ်လၢသရၣ်အဲၣ်ကျၢၤ, အဝဲအံၤအီၤဒုဒီး မ့ၢ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်လၢ ပကတဲလၢတၢ်သးခုကစီၣ်အတၢ်ဖံးတၢ်မၤဒီးလီၤဆီဒၣ်တၢ်လၢယဂီၢ်, လၢယဂီၢ်, အဝဲအီၤဒုဒီးမ့ၢ်ဒၣ်ယတခွါလီၤ. အဝဲ သနာ်က့န့ၣ်ဒီး လၢကစၢ်ယွၤအတၢ်ကိးအီၤအဃိန့ၣ်ဒီး အဝဲမၤလိဘၣ်တၢ်လၢယွၤအကလုၢ်ကထါလံာ်စီဆှံကၠိ, ဒီးဖျိထီၣ်ဝဲဒၣ် BTS လၢကီၢ်တကူၣ် ဝံၤအလီၢ်ခံန့ၣ်ဒီး ခဲအံၤဒုဒီး free mission လီၤန့ၣ်နီၤ, free mission ဒီးအဝဲန့ၣ် အိၣ်ဒီးအသိလ့ၣ်ဖိတဆိအဃိန့ၣ် လၢတၢ်လဲၤတၢ်က့ၤစ့ၢ်ကီး ဖဲလၢပလိၣ်ဘၣ်အီၤလၢတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲဆှၢဝဲဒၣ်ပှၤန့ၣ်လီၤ. ဒီးဘၣ်ဒုးသ့ၣ်ညါဒ်နီၤ လၢပဝဲၤကျိၤတကပၤ အဝဲအံၤန့ၣ်မ့ၢ်ဝဲဒၣ် ပကီၢ်တၢ်ကဟုကယာ် ဒီးတၢ်ကူၣ်လိာ်တၢ်ဝဲၤကျိၤ ပှၤနဲၣ်တၢ်သရၣ်မုၣ်စ့ဒိၣ်ထူ အဝဲဒၣ် ပစံးဘျုးကစၢ်ယွၤဒိၣ်မးလီၤ. အဝဲလၢအပူၤကွံာ်တနွံခံနွံန့ၣ် အဝဲကလံၤဖၠးအီၤ, နတဲကလံၤဖၠးနၤလီၤ, ကလံၤဖၠး, ကလံၤဖၠးအီၤန့ၣ်န့ၣ် အခိၣ်ဝံၣ်ခးဝံၣ်ယါလီၤ. နာ်က့န့ၣ်ဒီးတနံၤညါအံၤ ပထံၣ်ဘၣ်လၢ အတၢ်လိၤက့ၤခဲလၢာ်ခဲဆ့အံၤ တၢ်ဘျုး ပစံးဘျုးဘၣ် ကစၢ်ယွၤဒိၣ်မးလၢအဆိၣ်ဂ့ၤဆိၣ်ဝါအီၤ ဒီးမ့ၢ်ဝဲဒၣ် ပကီၢ်တၢ်ကဟုကယာ် အပှၤဘၣ်မူဘၣ်ဒါဖးဒိၣ်တဂၤ, ဒီးဒ်န့ၣ်အသိးန့ၣ် ပသရၣ်မုၣ်မူဘှ့ၣ်ဖီ အဝဲအီၤဒုဒီးဖျိထီၣ်လံာ်စီဆှံကၠိလၢပကီၢ်တီအူပကူ BTS တနံၤညါအံၤ ဒီးဟဲက့ၤနုာ်လီၤမၤသကိးတၢ်ဒီး ပဝဲၤကျိၤလၢတၢ်ကဟုကယာ် တၢ်ကူၣ်လိာ်တၢ်ဝဲၤကျိၤ, ဒီးပသရၣ်မုၣ်တဂၤအံၤ ပသရၣ်မုၣ်ဟ့ဒ့ၣ်ဖီနီၤ, အဝဲအီၤဒုဒီးမ့ၢ်ဝဲဒၣ်ပှၤတဂၤလၢအဘၣ်မူဘၣ်ဒါစ့ၢ်ကီးလၢတၢ်အံးထွဲကွၢ်ထွဲဝဲဒၣ်ပကၠိဖိသ့ၣ်တဖၣ် လၢတၢ်တ့အီၣ်ဖီအီၣ်မ့ၢ်ဂ့ၤန့ၣ်လီၤ. တၢ်ဘျုးဒိၣ်မး. ပကွဲမုာ်စ့ၢ်ကီး သရၣ်သရၣ်မုၣ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢအဆိကတၢၢ်တဘျီ, မ့ၢ်ဘၣ်ဖုးဒီးကွဲမုာ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. မတၤအဂၤအိၣ်ဒ်လဲၣ်, မ့ၢ်ဂ့ၤယထံၣ်ဝဲဒၣ်ဖုဒ့မုၣ်သရၣ်မုၣ် အဝဲစ့ၢ်ကီးဖျိပကီၢ်စီလံာ်စီဆှံကၠိဘၣ်ယၤလီၤ. Praise မး ယဲကီၢ်ဖုဒ့မုၣ်ဘၣ်ကီတဘၣ် ပသရၣ်မုၣ်တၢ်လဲၣ် သရၣ်မုၣ်ဖီသီသီ သရၣ်မုၣ်ဖီသီသီ သရၣ်မုၣ်ဖီသီသီစ့ၢ်ကီး အဝဲမ့ၢ်ကီၢ်အပှၤမၤတၢ်ဖိတဂၤစ့ၢ်ကီးလီၤ. သရၣ်မုၣ်ဖီသီသီဒီးအဖိမုၣ်ဖိ ဟဲဝဲမ့ၢ်တဘူၣ်ဒီး အန့ၣ် ဟဲဘၣ်စၢၤလၢအမိၢ်မိၢ်တဂၤ အဝဲအံၤမ့ၢ်ဝဲဒၣ် ပကိးအမံၤလၢသရၣ်မုၣ်ဖီသီသီ, ဒီးအဝဲနုာ်လီၤမၤသကိးက့ၤတၢ်ဒီးပှၤလၢကီၢ် လၢကျိၣ်စ့အဝဲၤကျိၤတကပၤ, လၢဘၣ်ထွဲဒီးတၢ်ပၢၤကျိၣ်ပၢၤစ့တၢ် လၢကီၢ်အကျိၣ်အစ့တကပၤစ့ၢ်ကီးန့ၣ်လီၤ. ကဲ, အိၣ်ဒံးဧါ, တမှံၤတပလီၢ်သရၣ်သမါ ဟဲဘူၣ်သကိးဘါသကိးတၢ် လၢပကဘၣ်သ့ၣ်ညါအီၤ လၢမ့ၢ်ပှၤတမှံၤလၢအဟဲဆိကတၢၢ်တဘျီ မ့ၢ်အိၣ်ဘၣ်ဖုးဒီး ကွဲမုာ်ဘၣ်သုလၢ ဆိကမိၣ်ခွံလၢသုကဟဲ ဒီးပာ်ဖျါထီၣ်သုသးလၢပကမၤသကိးတၢ်ဆူညါလၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်န့ၣ်လီၤ. အိၣ်ဒံးဧါ, မ့ၢ်တအိၣ်လၢၤဘၣ်ဒီး ပဝဲသ့ၣ်ကိးဂၤဒဲး တနံၤအံၤဒုးပကဘၣ်နှုတ်ဆက်ထဲပကီၢ်ခိၣ်ကီၢ်နၢ်လီၤဖဲအံၤ. အဃိန့ၣ် ယအဲၣ်နၤလၢစးခရံာ်အတၢ်အဲၣ် လၢတၢ်သူၣ်ခုသးခု တၢ်သူၣ်ပိၢ်သးဝး ပကသးဝံၣ်စံးထီၣ်ပတြၢၤသကိး ဒီးမၤလၤကပီၤသကိး ဒီးဒိၣ်ကတၢၢ်တူၢ်လိာ်ခီၣ်ဆၢစ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ် လၢတနံၤအံၤတၢတဆၢဒုးပကသးဝံၣ် လၢတၢ်မဲာ်မနါဆၢလီၤ. ခံဆၢတဆၢန့ၣ် ပကဟံးစုကွၢ်မဲာ်လိာ်သးအဂ့ၢ်ဒ်လဲၣ် တဘျီပဝဲသ့ၣ်တဖၣ်ပအိၣ်လၢကဒဲကဒဲ ပတနှုတ်ဆက်လီၤဘၣ်ပသးကိးဒ်န့ၣ်လီၤ. ကဲဆၢတခီန့ၣ် မၤချ့ချ့ ယအဲၣ်နၤလၢစးခရံာ်တၢ်အဲၣ်, ယအဲၣ်နၤလၢစးခရံာ်အတၢ်အဲၣ်, ယအဲၣ်နၤလၢစးခရံာ်အတၢ်အဲၣ်, ယထံၣ်လၢနမူ ယွၤလၤကပီၤဘၣ်, ယအဲၣ်နၤလၢစးခရံာ်အတၢ်အဲၣ်, အသီတဘျီပဟံးစုကွၢ်မဲာ်လိာ်သးလီၤ. ယအဲၣ်နၤ ဘျုးဘၣ် တနံၤညါအံၤ ပခိၣ်ပနၢ်သ့ၣ်တဖၣ် ဒီးသရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်တဖၣ် အိၣ်ဒီးတၢ်ဒုးသ့ၣ်ညါ မူဒါသ့ၣ်တဖၣ် တဘျီပသ့ၣ်ညါကအိၣ်ပီပီစ့ၢ်ကီးန့ၣ်လီၤ. အဃိန့ၣ် ပစံးဘျုးဘၣ်ခိၣ်နၢ်သ့ၣ်တဖၣ် ဒီးတနံၤညါအံၤ ပဒီပုၢ်ဝဲၢ်လၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ်လၢဟဲထီၣ်လၢတၢ်ဖီခိၣ်တဘူၣ်သ့ၣ်တဖၣ်စ့ၢ်ကီး ကိးဂၤဒဲးန့ၣ်လီၤ. တၢ်ဘိးဘၣ်သ့ၣ်ညါဒ်မ့ၢ်ဒၣ်ဒ်န့ၣ်လီၤ. တနွံညါအံၤ ပဝဲသ့ၣ်တဖၣ် ပအိၣ်ဒီးတၢ်ကဟုကယာ်ကၠိ ဃုာ်ဒီးပကီၢ်ခိၣ်ကီၢ်နၢ်သ့ၣ်တဖၣ် လၢအဝဲသ့ၣ် တီကျိၣ်မဲဒီးဟံးန့ၢ်ပှၤတၢ်ရဲၣ်တၢ်ကျဲၤအဃိ ပစံးဘျုးဘၣ်အီၤဒိၣ်မးန့ၣ်လီၤ. ခံခါတခါ နွံလၢကဟဲမုၢ်ယဲၢ်နံၤန့ၣ် မ့ၢ်ဝဲဒၣ်ပတၢ်အိၣ်ဖှိၣ်အသးသမူ လၢမ့ၢ်ဒၣ်တၢ်ဒုၣ်တၢ်အီၣ်တၢ်ထုကဖၣ် အမုၢ်နံၤအဆိကတၢၢ်တသီလၢလါ June ပူၤန့ၣ်လီၤ. အဃိန့ၣ် ပှၤလၢအတစၢဘူးဒံးကစၢ်ယွၤသ့ၣ်တဖၣ် ဟဲစၢ ယထံၣ်ဘၣ်တဘျီဘျီပတၢ်အါတဘျီဘျီတဘျီဘျီကၤအဃိန့ၣ် ပှၤအိၣ်ဒၣ်ပှၤလၢပထံၣ်န့ၢ်ကၤလီၤ. ပှၤလၢအသီသံၣ်ဘၣ်သ့ၣ်တဖၣ်စှၤန့ၢ်ဝဲဒၣ်အဃိန့ၣ် ပှၤတနီၤနီၤန့ၣ် တၢ်ကီတၢ်ခဲလၢအဂီၢ်ဖးဒိၣ် ဘၣ်ဆၣ်မၤကပနၢ်ဟူဘၣ်ပသရၣ်မုၣ်တနီၤနီၤအုၣ်သးတၢ်ကီတၢ်ခဲနီၢ်နီၢ်ဘျီဒုၣ်တၢ်အီၣ်ဟဲထီၣ်ဘးလီၤ. ပတၢ်ဒုၣ်တၢ်အီၣ်တၢ်ထုကဖၣ် စးထီၣ်ဂီၤခီ 5 နၣ်ရံၣ် ဂီၤခီ 5 နၣ်ရံၣ် လၢဟါခီ 5 နၣ်ရံၣ် အိၣ်ဒၣ် 12 နၣ်ရံၣ်ဖိ လၢပအိၣ်လၢကစၢ်ယွၤအမဲာ်ညါန့ၣ်လီၤ. ဒီးခဲတနွံန့ၣ် မ့ၢ်ဝဲဒၣ် Children's Day ဒီးပအိၣ်ဒီး Children's Mini Cantata ဖိသၣ်သ့ၣ်တဖၣ်ကၠီအိၣ်ဒီးလါလံ ဒီးသရၣ်သရၣ်မုၣ်သ့ၣ်တဖၣ်တီကျိၣ်မဲ ဒီးပအိၣ်စ့ၢ်ကီးမိၢ်ဖဲပလဲ လၢကဟဲဒီးဟ့ၣ်ဂံၢ်ဘါဝဲဒၣ်ဖိဆံးသ့ၣ်တဖၣ်. အဃိန့ၣ် ပသးခုဒီးစံးဘျုးကစၢ်ယွၤဒိၣ်မး ဒီးပကွဲမုာ်ဘၣ်စ့ၢ်ကီးဖိသၣ်သ့ၣ်တဖၣ် ကိးဂၤဒဲး မ်ကယမၤန့ၢ်တၢ်မၤလိတခါ ယသုကွၢ်ဖိမုၣ်တဂၤ နပုၢ်တဟဲဘါဘၣ် တဲပှၤမ့ၢ်ဟ့ၣ်လဲၤဆၣ်အီၤနွံမးသးကဟဲ ပှၤမၤ Children's နွံကိးမုၢ်ဒ့မး နီၢ်ဝါဖိသၣ်ဒ်န့ၣ်စ့ၢ်လၢကဝီၤလီၤ. အဃိန့ၣ် တနံၤအံၤဘၣ်ပာ်သူၣ်ပာ်သးစ့ၢ်ကီးလီၤ. ဒီးတကးဒံးဘၣ် ပအိၣ်စ့ၢ်ကီးဒီး လၢတၢ်လီၢ်ခံန့ၣ် ပထံၣ်ဘၣ်ပုၢ်ဒ့ခွါထူစီၤဝါ အဝဲဒၣ်မ့ၢ်ဒၣ်ပခရံာ်တၢ်အိၣ်ဖှိၣ်ဖိလီၤ. ဘၣ်ဆၣ်ကဖျီသးလၢလီၤဆီဒၣ်တၢ် 5 သီအနံၤ အဃိန့ၣ် အဝဲဒၣ်အိၣ်ဒီးတၢ်တ့တၢ်ဖျီ အိၣ်ဒီးလံာ်ဘိးဘၣ်သ့ၣ်ညါ ပဘိးဘၣ်သ့ၣ်ညါန့ၣ်လီၤ. ဒီးတကးဒံးဘၣ် ပအိၣ်စ့ၢ်ကီးဒီးသဲးကွဲၢ် သဲးကွဲၢ်တခါဒ်ဝဲ ပသဲးတကွဲၢ်ဒံးဒီး ပဝဲနာ်က့ ပတသ့ပာ်သူၣ်ပာ်သးအဃိသတး ဒိးရှဲသးဒ်မၢပဘိးဘၣ်သ့ၣ်ညါန့ၢ်အီၤ လၢ 5 သီအနံၤစ့ၢ်ကီးလီၤ. 5 သီအနံၤ ဂီၤခီ 9 နၣ်ရံၣ်န့ၣ် ကဘၣ်ဝဲဒၣ်လၢကဲဘါ အဃိန့ၣ် အဝဲအိၣ်စ့ၢ်ကီးဒီးတၢ်မၤဘူၣ်အလံာ်ဒၢသ့ၣ်တဖၣ် လၢပကမၤသကိးတၢ်ဒီးလီၤ. အဃိန့ၣ် ပဝဲသ့ၣ်တဖၣ် ပကမၤသကိးလၢတၢ်သးတဖျၢၣ်ဃီစ့ၢ်ကီးန့ၣ်တက့ၢ်. တကးဒံးဘၣ် တနွံညါအံၤန့ၣ် မ့ၢ်ပဘၣ်ဆိၣ်ဂ့ၤ သုကွၢ်မုၢ်ကသုထံၣ်ဧါ ပှၤဒ့တၢ်အါထီၣ်တစဲး ဒီးဖိပလံၤသ့ၣ်တဖၣ် အသီသ့ၣ်တဖၣ်ဟဲတုၤ အဝဲခါဆူညါ generation, new generation သ့ၣ်တဖၣ် အဝဲသ့ၣ်တလါညါဒ့ တနံၤညါအံၤဒ့ဘၣ်တၢ်အါတစဲး 3 လါဘျဲၣ်ညါ ဒီးပပာ်ဃုာ်ဒီး ယဲအံၤသဘီကၢ်ကတၢၢ်ဒီးမ့ၢ်ဒၣ် ဒံစတဲထူပၢ်လီၤ. အဝဲဒၣ်ဟဲထီၣ်ဒ့လၢဖိသၣ်အကျါ ခဲမါ အဝဲသ့ၣ်တၢ်ပျၢ်ကၠိ ခဲမါကၢ အဝဲသ့ၣ်ကဟ့ၣ်ထီၣ်ဝဲဒၣ်အတၢ်ဟ့ၣ်သ့ၣ်တဖၣ် ဒီးတကးဒံးဘၣ် ကအိၣ်ဒီးပှၤလၢအမၤန့ၢ်ဝဲဒၣ်ခိၣ်ဖးသ့ၣ်တဖၣ် ဒီးပှၤလၢကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်ဒ် လၢပတီအူန့ၣ် ပှၤလၢအဒ့တၢ်အဆိကတၢၢ် မံၤဟူသၣ်ဖျါတၢ်ကွၢ်ဒူ အဝဲဒၣ်ကဟဲဟ့ၣ်ဂံၢ်ဘါဖိသၣ်သ့ၣ်တဖၣ် ဒီးအဝဲဒၣ်တၢ်လၢပအဲၣ်ဒိးသ့ၣ်ညါ ပမ့ၢ်သံကွၢ်ကမါကၢ အဝဲကဟဲဟ့ၣ်ဂံၢ်ဘါဖိသၣ်သ့ၣ်တဖၣ်တကးဘၣ် ပဝဲသ့ၣ်တဖၣ်စ့ၢ်ကီး ကနာ်သပှၢ်ကတၢၢ်လၢ ဒီပုၢ်ဝဲၢ်သ့ၣ်တဖၣ်လၢအသးစဲတၢ်ဒ့တၢ်အူအဂီၢ် ကမါကကွၢ်ဒိဝဲဒၣ်ကဟဲဟ့ၣ်ဂံၢ်ဟ့ၣ်ဘါအုၣ်သး ဒီးစံးဆၢစ့ၢ်ကီးတၢ်သံကွၢ်လၢပဝဲလၢအဝါသနာ်ပာ် တၢ်ဒ့တၢ်အူလၢကထီၣ်ဆူညါအကျိၤကွၢ်သ့ၣ်တဖၣ်စ့ၢ်ကီးန့ၣ်လီၤ. န့ၣ်မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါ တၢ်ဘူၣ်တၢ်ဘါဝံၤန့ၣ် ပဝဲသ့ၣ်တဖၣ် တနွံညါအံၤ ပတဲပသးမၤဝဲဒၣ် farewell ဧါ ပသးမၤဝဲဒၣ်ပသရၣ်သရၣ်မုၣ်သ့ၣ်တဖၣ် လၢအဟဲအိၣ်တ့ၢ်ဒီးပဝဲသ့ၣ်တဖၣ်ဖးယံာ်ဖးထီဒီးမၤသကိးတၢ်ဒီးပှၤ ပသးကမၤန့ၢ်အီၤဘၣ်ဆိၣ် အဝဲသ့ၣ်တဖၣ် တၢ်ဘူၣ်တၢ်ဘါဝံၤန့ၣ် ကတဲာ်ကတီၤက့ၤန့ၢ်ပှၤဒီး မုၢ်ဆါခီတၢ်အီၣ်တၢ်အီ လၢပဒီပုၢ်ဝဲၢ်သ့ၣ်တဖၣ်ခဲလၢာ်ခဲဆ့အဂီၢ်လီၤ. အဃိန့ၣ် တၢ်ဘူၣ်တၢ်ဘါမ့ၢ်ဝံၤန့ၣ် တၢ်ကတဲာ်ကတီၤအိၣ်ဝဲဒၣ်လၢပှၤခဲလၢာ်အဂီၢ် လၢပှၤလၢဟဲလၢအယံၤ ယသ့ၣ်ညါပှၤဟဲဘါယွၤတနီၤလၢဖိကံကၠိလၢဆဲးရှဲယၤကွဲးတဖၣ်အိၣ် ဒီးဟဲလၢအဘူးအယံၤမ့ၢ်ကိးဂၤဒဲး ဒီးကဟံးန့ၢ်တၢ်အီၣ်တၢ်အီလၢတၢ်ကတဲာ်ကတီၤလၢတၢ်ကဟုကယာ်ကၠိခိၣ်ကၠိနၢ်ဒီးကီၢ်ခိၣ်ကီၢ်နၢ်သ့ၣ်တဖၣ် တၢ်ကတဲာ်ကတီၤ မ့ၢ်ဝံၤမး ပကလီၤမုၢ်လီၤဖးအသိးန့ၣ်တက့ၢ်. 2 နၣ်ရံၣ် တၢ်လဲၤရ့လိာ်မုာ်လိာ်သးလၢတၢ်မၢလီၤ တၢ်ဘူၣ်တၢ်ဘါလၢအဂီၢ် 2 နၣ်ရံၣ် အိၣ်စ့ၢ်ကီးဒၣ်န့ၣ်လီၤ. တၢ်ဘိးဘၣ်သ့ၣ်ညါအဒိၣ်ကတၢၢ်တခါ တၢ်အံၤခါဒုးမ့ၢ်ဒၣ် တၢ်လၢပဘၣ်သ့ၣ်ညါ ကျွန်တော်တို့ လာမယ့် 2 ရက်နေ့မှာ မူကြိုကျောင်း ပြန်ဖွင့်မှာဖြစ်တယ်။ ပြန်ဖွင့်မယ်ဆိုတာက ကလေးလေးတွေကို လက်ခံပေးရုံပဲ ရှိသေးတယ်။ တကယ်ဖွင့်မှာကတော့ 9 ရက်နေ့ ဖြစ်တယ်။ မ့ၢ်ပယီၤအိၣ်တဂီၢ်ထဲတဘၣ် နာ်က့ဝဲလၢကွၢ်လၢ live ဖီခိၣ်ကဝီၤလီၤ. ဟဲသုကွၢ် ဟဲသုကွၢ် ယဖံးတကဲလီၤကီးဘၣ်. အဃိန့ၣ် ယဘိးဘၣ်သ့ၣ်ညါစ့ၢ်ကီးလၢပယီၤလီၤ. ဒီပုၢ်ဝဲၢ်မိၢ်ပၢ်လၢကဆှၢဖိလံၤလၢ တီၢ်ဘျီကၠိ ခ့ပတီၢ်ဘျီကၠိခံဖျၢၣ် လၢမဲာ်ညါဒ်အိၣ်ဒၣ်လၢကၠိကရၢတဖျၢၣ်လၢမ့ၢ်ဒၣ် ပစီသွမိၢ်ခရံာ်တၢ်အိၣ်ဖှိၣ် တီၢ်ဘျီကၠိ အခဲအံၤအါထီၣ်ဒၣ်အခွဲး လၢ အူယဲၢ်ဒီး လၢမ့ၢ်ဝဲဒၣ်တၢ်မၢလီၤ အဝဲစ့ၢ်ကီး အိၣ်ဒၣ်လၢကၠိအဖျၢၣ် လၢသရၣ်မုၣ်ကၠိခိၣ်တဂၤဃီအဖျၢၣ် ဒီးလၢန့ၣ်ဒ်ကၠိဖိကအိၣ်ဒၣ်အဂၤ 10 န့ၣ်ဒ်ဝဲဒၣ်တိာ်ပာ်လၢ လၢန့ၣ်ဒ်ဝဲသးဟဲအါမးအါနာ်က့လၢပတူၢ်လိာ်အဂၤ 10 ပဟံၣ်ဖိအိၣ် 10 ဖိန့ၣ် အဃိန့ၣ် ကၠိခံခါကအိၣ်တသီဃီလီၤ. အဃိန့ၣ် မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါ ခံသီန့ၣ်ကတူၢ်လိာ်စးထီၣ်ကၠိဖိ ဒီးခွံသီန့ၣ်န့ၣ် ကစးထီၣ်တက့ၢ်ဝဲဒၣ် ကၠိအတၢ်လဲၤတၢ်ဆူညါန့ၣ်လီၤ. အဃိန့ၣ် ပကွဲမုာ်ဘၣ်ဖိသၣ်သ့ၣ်တဖၣ်လၢအဲၣ်ဒိးထီၣ်ဒၣ် ဒီးဘျီကၠိသ့ၣ်တဖၣ်ကိးဂၤဒဲးလီၤ. ဒီးတကးဒံးဘၣ် ပဝဲသ့ၣ်တဖၣ် ပအိၣ်စ့ၢ်ကီးဒီး အန့ၣ် တတဲထါမး တဘျးကနၣ်က့ၤ စီၤန့ၣ် ပဝဲသ့ၣ်တဖၣ် ပအိၣ်ဒီးဖိသၣ်သ့ၣ်အီၤ ပဖိလၢကထီၣ်ဒၣ်လၢတီၤကၠိသ့ၣ်တဖၣ်စ့ၢ်ကီး တနံၤအံၤ ဒ်ပကွဲမုာ်ဘၣ်သ့အသိးန့ၣ် ကကပတံၤသရၣ်ဟံးသးကတီကရမဲစ့ၢ်ကီး ဖဲကကတၢ်ထုကဖၣ်ဆၢကတီၢ်န့ၣ် ကၠိလၢကၠိဖိလၢကက့ၤထီၣ်ကၠိ လံာ်စီဆှံကၠိဖိလၢကက့ၤထီၣ်လံာ်စီဆှံကၠိ ဒီးတကးဒံးဘၣ် ကၠိလၢကထီၣ်ပဒိၣ်ကၠိမ့ၢ် private school မ့ၢ်ဂ့ၤ လၢ online class သ့ၣ်တဖၣ်မ့ၢ် ခဲကတၢ်ထုကဖၣ်လီၤလီၤဆီဆီကအိၣ်စ့ၢ်ကီးဝဲဒၣ်လၢ ပှၤကၠိဖိသ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးအဂၤတခါဒ်န့ၣ် မ့ၢ်ဝဲဒၣ်ပဝဲသ့ၣ်တဖၣ် ပဃ့ကညးဘၣ်သရၣ်မုၣ်စ့ဒိၣ်ထူ သရၣ်မုၣ်ကၠိခိၣ် ပဝဲပသငဲၢ်က့လီၤ ပကိးလၢသရၣ်မုၣ်စ့ဒိၣ်ထူ သရၣ်မုၣ်ကၠိခိၣ် ဃုာ်ဒီးတၢ်ခုကယာ်ကၠိဖိသ့ၣ်တဖၣ် အဝဲသ့ၣ်တဖၣ်ကွၢ်ဃာ်အမဲာ်လၢကွၢ်လၢကွၢ် လၢခံနတထံၣ်လၢၤဘၣ်, နတထံၣ်လၢၤစ့ၢ်လၢကၠိကရၢၢ်နတထံၣ်ဘၣ်, ကက့ၤအိၣ်ဝဲဒၣ်လၢအဝဲသ့ၣ်တၢ်အိၣ်တၢ်ဆိးလီၤ. အဂ့ၢ်ဒ်လဲၣ် ဒ်မ့ၢ်ကၠိတဖျၢၣ်အသိးဘၣ်ဆၢထၢၣ်ဝဲဒၣ်မ့ၢ်အဃိန့ၣ် ကွဲမုာ်အဝဲသ့ၣ်တဖၣ်လၢ ခဲ တၢ်စံၣ်န့ၢ်ပှၤလၢမဲာ်ညါအဂ့ၢ်ဒ်လဲၣ် အဝဲသ့ၣ်မၤသကိးတၢ်ဒီးပှၤအဂ့ၤကတၢၢ်. အဃိန့ၣ် ပထံၣ်ဘၣ်လၢတၢ်ဘူၣ်တၢ်ဘါဆိ တၢ်ဘူၣ်တၢ်ဘါအဝဲသ့ၣ်တဘၣ်ထွဲတအိၣ်နီတဖှဲးဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပဃ့ဘၣ်သရၣ်မုၣ်စ့ဒိၣ် ဒီးအဖိလံၤသ့ၣ်တဖၣ် လၢတနံၤညါအံၤအဝဲသ့ၣ်ကပာ်ဖျါထီၣ်သးလၢမဲာ်ညါ, မ့ၢ်ဘၣ်သ့ၣ်သ့ၣ်လၢကၠိကရၢၢ်မ့ၢ်ဂ့ၤ, မ့ၢ်ဘၣ်သ့ၣ်သ့ၣ်လၢပဒီပုၢ်ဝဲၢ်သ့ၣ်တဖၣ်အကျါ, လၢမ့ၢ်ကအဲၣ်ဒိးမၤစၢၤဆီၣ်ထွဲသု, ဒီးဟ့ၣ်စ့ၢ်ကီးစုတၢ်ဟ့ၣ်ဖိမ့ၢ်အိၣ်ဘၣ်ဖုးဒီးပဝဲသ့ၣ်တဖၣ်, ကမ့ၢ်ဝဲဒၣ်တၢ်ဆၢကတီၢ်တကတီၢ်ဖိ လၢပဟ့ၣ်ဝဲဒၣ်ပှၤခိၣ်နၢ်သ့ၣ်တဖၣ်န့ၣ်လီၤ. တထဲထီၣ်ဒံးအတုၤခဲအံၤ မ့ၢ်ယကတိၤတၢ်သရၣ်မုၣ်စ့ဒိၣ် နၤတပၢၢ်ဟီ, ကဲမၤ, သရၣ်မုၣ်စ့ဒိၣ်ဒ်မၤလၢတကပၤဖံစဲးသၢ, အဝဲသ့ၣ်ကဃၣ် uniform မ့ၢ်ဒၣ်သရၣ်မုၣ်စ့ဒိၣ်ထူ ပကီၢ်ဆီထံး တၢ်ခုကယာ်ကၠိ, ဒီးအဝဲသ့ၣ်တမ့ၢ်လၢ ယဆိကမိၣ်ပှၤမံသုကွၢ်ဘၣ်ဖုးန့ၣ်ဒီး, ပှၤမံသုကွၢ်မ့ၢ်သုအိၣ်လၢဆီထံးသီတတဲာ်ဟူ တမ့ၢ်အီၤဒ်န့ၣ်အီၤဘၣ်, ဒီးသုအိၣ်တပျီၢ် ယဆိကမိၣ်တမ့ၢ်အီၤ တပျီၢ်လၢတမ့ၢ်အီၤကမ့ၢ်အီၤဘၣ်. စီၤဒ်သိးကၠိတဖျၢၣ်အသိး မ့ၢ်ဝဲဒၣ်လၢကဘၣ်ဂဲၤဆၢထၢၣ်ဒံးဝဲဒၣ်, အဃိန့ၣ် အဝဲသ့ၣ်တဖၣ်ခဲကက့ၤအိၣ်ဝဲဒၣ်လၢ ပပံၤဒ့မုၣ်နါမ့ၢ်ပှ့ၤ အဟံၣ်မဲာ်ညါဖဲန့ၣ်, အဃိသတးအဝဲသ့ၣ်လဲၤတုၤဖဲလၢပမူပဒါကဘၣ်အါထီၣ်တခါလၢပဘၣ်ဟ့ၣ်အီၤတၢ်ဘံၣ်တၢ်ဘၢမ့ၢ်ဂ့ၤ, လၢတၢ်မၤစၢၤစ့ၢ်ကီးမ့ၢ်ဂ့ၤ, လၢပဝဲသ့ၣ်တဖၣ်လၢအိၣ်ဘူးဖဲန့ၣ်တဖၣ် သုတၢ်အိၣ်ဖှိၣ်အိၣ်တစဲး, ခဲကၢအဝဲသ့ၣ်အိၣ်ဖဲအခါန့ၣ် အိၣ်တၢ်ဒိၣ်ထီၣ်ထဲသးစၢ်မုၣ်ကနီၤ ဒိၣ်ထီၣ်သီဖိသၣ်ခွါသ့ၣ်တဖၣ်အဃိန့ၣ်, သုဘၣ်ကွၢ်ထွဲကီအီၤ ဖဲန့ၣ် ဘၣ်မူဘၣ်ဒါလၢအိၣ်ဖဲန့ၣ်တဖၣ် ဝံသးစူၤကမၤသကိးဒီးပဝဲသ့ၣ်တဖၣ်လံစ့ၢ်ကီး, ပမၤစၢၤကီးတၢ်ဖံးတၢ်မၤသ့အဘူးကတၢၢ်ဒုးအိၣ်ဒၣ် ပတၢ်ခုကယာ်ကၠိတဖျၢၣ်လီၤ. အဃိန့ၣ် ပကဆီၣ်ထွဲသကိးန့ၣ်တက့ၢ်. အဃိန့ၣ် သရၣ်မုၣ်စ့ဒိၣ်ထူအိၣ်လၢကဘၣ်နီၤ, အိၣ်လၢကဘၣ်လံမးန့ၣ် ခဲဘၣ်ကမၤနၢၤဒီးကၠိဖိ, ဒီးအဆိကတၢၢ်ဒ်န့ၣ် ပအိၣ်ဒီးခရံာ်တၢ်အိၣ်ဖှိၣ်အတၢ်ဟ့ၣ်ဆံးဆူ ပတၢ်ခုကယာ်ကၠိတၢ်ဟ့ၣ်တဆံးတက့ၢ်လီၤ. ပဃ့ကညးလၢပတၢ်အိၣ်ဖှိၣ်ပလီၢ်ဆ့ၣ်နီၤခံဂၤတဂၤအံၤထံၣ်ဟဲ, မၤတၢ်ကဟဲထီၣ်ဟ့ၣ်န့ၢ်ပှၤ မ့ၢ်ဝံၤ, ဒီးအဝဲသ့ၣ်ဘၣ်ထွဲဒီးပှၤအဘူးတၢၢ်ဒ်မ့ၢ်ဒၣ် မံၤပိၢ်ကၠၣ်အဖှဲး လၢမ့ၢ် အိမ်ရှင်မ လူသီဖီဒ့အဖှဲး အဝဲသ့ၣ်ကအိၣ်ဒီးတၢ်ဟ့ၣ်ဖိတဆံးတက့ၢ်. ဒီးဝံၤတတဲန့ၣ် ဘၣ်မၤလၢတၢ်ကပၤစဲးခဲ အဝဲသ့ၣ်ကဲ ဘၣ်မၤအံၤဒံးဘၣ်, အဘျီန့ၣ် မ့ၢ်ဝဲဒၣ်ကျဲးစၢးကရၢနၤဧၢ, အဝဲသ့ၣ်မၤသကိးတၢ်လၢကျဲးစၢး, ကျဲးစၢးကရၢကအိၣ်ဒီးတၢ်ဟ့ၣ်ဆံး, ဒီးသုတဟ့ၣ်ဧါ, ဟ့ၣ်တၢ်, မ့ၢ်တၢ်ဘျုးလီၤ, မံၤပိၢ်ကၠၣ်, တခါန့ၣ်ကျဲးစၢးကရၢ, လၢခံတခါ ပိာ်မုၣ်ကရၢ stand by ယၤ, ပိာ်မုၣ်ကရၢ တကးဒံးဘၣ် အဲၣ်ထူထီၣ်အပၢ်ဟဲမုၢ်ဟဲထီၣ်ယၤ အဝဲသ့ၣ်တၢ်ဘၣ်ထွဲဒီးပၢ်နာ်က့အိၣ်, အဃိသတးပဝဲပၢ်သ့ၣ်တဖၣ်စ့ၢ်ကီး အိၣ်ဒီးတၢ်ဟ့ၣ်ဆံးစ့ၢ်ကီး လၢတၢ်ခုကယာ်ကၠိစ့ၢ်ကီးအဂီၢ်န့ၣ်လီၤ. အခါန့ၣ်ပိာ်မုၣ်ကရၢ တၢ်ဟ့ၣ်ဆံးဒီးတကးဒံးဘၣ် ပအိၣ်စ့ၢ်ကီးကၠိကရၢ, ပဝဲကၠိကရၢဘၣ်ထွဲဒီးအဝဲသ့ၣ်ဘူးကတၢၢ်အဃိန့ၣ် ကၠိကရၢတၢ်ဟ့ၣ်ဆံးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုး စံးဘျုးဘၣ်ပှၤလၢသူၣ်အိၣ်သးအိၣ် တၢ်ခုကယာ်ကၠိဒီးတၢ်ဆီၣ်ထွဲတဆံးတက့ၢ်လၢတၢ်သူၣ်အိၣ်သးအိၣ်ပနာ်လီၤအဝဲသ့ၣ်တဖၣ်, မ့တမ့ၢ်တၢ်အံၤဖးဒိၣ်ဘၣ်ဆၣ် မ့ၢ်တၢ်မၤသကိးတၢ် လၢသုမၤသကိးတၢ်ဒီးပှၤအဃိန့ၣ် တၢ်လၢပပာ်ဖျါက့ၤတၢ်အဲၣ်တၢ်ဟ့ၣ်စံးဖိ လၢပတၢ်ခုကယာ်ကၠိအဂီၢ်န့ၣ်လီၤ. သုက့ၤဆ့ၣ်နီၤသ့လံ တၢ်ဘျုးဒိၣ်မးန့ၣ်လီၤ. တၢ်လၢအိၣ်လီၤတဲာ်ခဲလၢာ် ဒီးတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ ဒီးတၢ်တနံၤအံၤလၢနီၢ်သးအတၢ်မူထီၣ်ဂဲၤထီၣ် လၢတၢ်ဘူၣ်သကိးဘါသကိးန့ၣ် တနံၤအံၤပအးလီၤက့ၤ လၢတနံၤအံၤပှၤလၢကတီခိၣ်မဲပှၤအဒိၣ်ကတၢၢ် ပုၢ်ဒ့ခွါသရၣ် ဟ့ၣ်သါလၢကပၢၤလီၢ်ဆ့ၣ်နီၤက့ၤ ဒီးပှၤမၤသကိးတၢ် ပစံးဘျုးဘၣ်ပှၤကိးဂၤဒဲး လၢတနံၤအံၤဟဲဒီးဟံးန့ၢ်မူဒါ ဒီးပကွဲမုာ်စ့ၢ်ကီး ကမၣ်က့ၤဟါခီဆံးအံၤ အိၣ်ဒီးတၢ်ပျၢ်ကၠိ ဒီးတကးဒံးဘၣ် ပၢ်တနံၤအံၤတၢ်မၤလိာ်စီဆှံဘၣ်လၢပတံၤဒဲး အဟံၣ်စ့ၢ်ကီး ပကွဲမုာ်ပၢ်သ့ၣ်တဖၣ်ကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်ဒိၣ် လၢအဝဲဒၣ် ဘိးဘၣ်သ့ၣ်ညါဒီးဒုးနၢ်ဟူ ပဝဲကိးဂၤဒဲး လၢတၢ်ဂ့ၢ်လၢပကြၢးသ့ၣ်ညါသ့ၣ်တဖၣ်အဃိန့ၣ်လီၤ. ဒီးပိာ်ထွဲထီၣ်အခံလၢနွံလၢကဟဲ ဒ်အမ့ၢ်ဖိသၣ်အမုၢ်နံၤအသိးန့ၣ်ဒီး ဟါခီကျဲးစၢးကရၢအတၢ်ဘူၣ်တၢ်ဘါန့ၣ် ကိးနံၣ်ဒဲး မ့ၢ်တုၤလၢဖိသၣ် တၢ်ဘူၣ်တၢ်ဘါ ဖိသၣ်အမုၢ်နံၤ တၢ်ဘူၣ်တၢ်ဘါအဆၢကတီၢ်န့ၣ်ဒီး ပအိၣ်ဒီးပမိၢ်ပပၢ်သ့ၣ်တဖၣ် အဝဲသ့ၣ်တဖၣ်တီခိၣ်ရိၣ်မဲဆှၢပှၤလၢတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. အဃိဒီးနွံလၢကဟဲ ဟါခီကျဲးစၢးကရၢအတၢ်ဘူၣ်တၢ်ဘါစ့ၢ်ကီးန့ၣ် ပဝဲဒၣ်ပမိၢ် ပိာ်မုၣ်ကရၢသ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲ ဒီးဟံးန့ၢ်ပှၤတၢ်ဆၢကတီၢ် ပှၤလၢကတီခိၣ်ရိၣ်မဲတၢ်ဒုးကမ့ၢ်ဝဲဒၣ် ပနီၢ်သရၣ်မုၣ်ဟဲဆၢဒီးပဝဲပ သရၣ်မုၣ်မူလ့သ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲဟံးန့ၢ်တၢ်ဆၢကတီၢ် ဒီးလီၤလီၤဆီဆီ ကအိၣ်ဒီးခွါယၢ်တၢ်သးဝံၣ်တယုၢ်လၢအမ့ၢ်ဝဲဒၣ် မိၢ်ဒီးပၢ်သ့ၣ်တဖၣ် ပာ်ဖှိၣ်ခွါယၢ်တၢ်သးဝံၣ်တယုၢ် လၢဟါခီ ဖိသၣ်အမုၢ်နံၤ ဟါခီဆံးအံၤ အတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. ခွါယၢ်ဒုန့ၣ် ပဖံဖံသရၣ်မုၣ်ဟဲလံနၤ အဝဲဒၣ်ကသုးကျဲၤ ကတဲာ်ကတီၤန့ၢ်ပှၤန့ၣ်လီၤ. အအံၤမ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကလဲၤဆူဖိသၣ်သနၢၣ်အတၢ်ရဲၣ်တၢ်ကျဲၤန့ၣ်လီၤ. တနံၤညါအံၤလၢဖိသၣ်သနၢၣ်အတၢ်ရဲၣ်တၢ်ကျဲၤန့ၣ်ဒီး ပှၤလၢကတဲန့ၢ်ပှၤတၢ်တဲမ့ၢ်ဝဲဒၣ် ပဖိခွါစီၤထံကျၢၢ်မူ ဒီးပှၤလၢကရူၢ်န့ၢ်ပှၤကစၢ်အကလုၢ်ကထါ လံာ်စီဆှံအဆၢသ့ၣ်တဖၣ်မ့ၢ်ဝဲဒၣ် ဖိခွါထိၣ်လွံၢ်ထူ, ဖိခွါစီၤလူၢ်ပှ့ၤဒိၣ်ထူ, ဖိခွါစီၤရှ့ရှ့ထူ, ဒီးဖိခွါစီၤလၢၢ်မူ, ဒီးဖိခွါစီၤလူၢ်ပှ့ၤဒိၣ်စ့သ့ၣ်တဖၣ်န့ၣ်လီၤ. မ့ၢ်ဝံၤဒီး အဝဲသ့ၣ်တဖၣ်ကပာ်ဖှိၣ် ဒီးရူၢ်လံာ်စီဆှံတဆၢ ဒီးသးဝံၣ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်တယုၢ်, ဒီးတၢ်ရဲၣ်တၢ်ကျဲၤခဲလၢာ် ဝံၤအလီၢ်ခံန့ၣ်ဒီး ပပုၢ်ဒ့မုၣ် သရၣ်မုၣ်မူဘှ့ၣ်ဖီ အဝဲဒၣ်ကဘါထုကဖၣ်ဆၢဂ့ၤဆၢဝါက့ၤ ပဖိမုၣ်ဖိခွါ ဒီးသရၣ်သရၣ်မုၣ်သ့ၣ်တဖၣ်လၢတၢ်ထုကဖၣ်ဆၢဂ့ၤန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် ဆူဖိသၣ်သနၢၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ် ဆူပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲး, အခဲအံၤဖိခွါကတဲတၢ်တဲအခိၣ်တီမ့ၢ်ဝဲ ပာ်ကဲဒီးအဲၣ်ပှၤကိးဂၤဒဲး, တၢ်စံးဝဲဒၣ်လၢညါန့ၣ် ထိၣ်တဖၣ်တရ့လိာ်သးတဘ့ၣ်ဒီတဘ့ၣ်ဘၣ်. မ့ၢ်လၢအဝဲသ့ၣ်အ့ၣ်လိာ်သးတဘ့ၣ်ဒီတဘ့ၣ်ထီဘိလီၤ. ဘၣ်တနံၤထိၣ်ကါက့ၤဖိတဘ့ၣ်ထံၣ်ဝဲစိဝၤဃးတဘ့ၣ်ဒီးပတြၢၤဝဲ, နမ့ၢ်ထိၣ်လၢဖျဲးန့ၢ်ယၤလီၤ. ဖဲန့ၣ်လၢတၢ်သးခုအလိၤ စိဝၤဃးတဲဆၢအီၤ, တမ့ၢ်ဘၣ် နဲနဖျဲးန့ၢ်ယၤ. ဖဲန့ၣ်ထိၣ်ခံဘ့ၣ်န့ၣ် တအ့ၣ်လိာ်သးဘၣ်, အိၣ်ဝဲဒၣ်ဘၣ်လိာ်ဘၣ်လိာ်လၢတၢ်အဲၣ်တၢ်ကွံအပူၤန့ၣ်လီၤ. ဖဲန့ၣ်ထိၣ်အဂၤတဖၣ် ဟဲထံၣ်အဝဲသ့ၣ်ခံဘ့ၣ်အိၣ်ဝဲတပူၤဃီ အဲၣ်လိာ်အသးဒီး အဝဲသ့ၣ်ကမၢကမၣ်ဝဲဒီးတဲဝဲ, ဘၣ်မနုၤသုခံဘ့ၣ်သုတအ့ၣ်လိာ်သုသးဒ်လၢညါအသိးလဲၣ်. ဖဲန့ၣ်ထိၣ်ကါက့ၤဖိ တဲဆၢအီၤ, ထိၣ်ကါက့ၤဖိတဲစိဝၤဃးန့ၣ်ဖျဲးန့ၢ်ယၤ, စိဝၤဃးတဲထိၣ်ကါက့ၤဖျဲးန့ၢ်ယၤ, ပတြၢၤလိာ်သကိးတဖၣ်အမဲာ်ညါဒီး အသကိးတဲလိာ်အသး ဘၣ်မနုၤပအိၣ်ဒ်သိးအဝဲသ့ၣ်ခံဘ့ၣ်တသ့လဲၣ်. စးထီၣ်ဖဲန့ၣ် ထိၣ်အဂၤတဖၣ်အိၣ်ဃူလိာ်က့ၤအသး, ဘၣ်လိာ်က့ၤအသးကိးကလုာ်ဒဲးလီၤ. တၢ်မၤလိလၢပမၤန့ၢ်အီၤန့ၣ် ပဝဲတဂၤဒီးတဂၤ ပတၢ်သ့တၢ်ဘၣ်တဒ်သိးဘၣ်. တနီၤကအါတနီၤကစှၤဘၣ်ဆၣ် ပတဆဲးဆါလီၤက့ၤပသးဘၣ်. မ့မ့ၢ်ပကဘၣ်စံးထီၣ်ပတြၢၤလိာ်က့ၤပသး တဂၤဒီးတဂၤ ဒ်သိးပကကဲထီၣ်တၢ်ကွၢ်လိာ်လၢပှၤဂီၢ်တက့ၢ်. လံာ်စီဆှံတတီၤစံးဝဲ ဒီပုၢ်ဝဲၢ်အိၣ်ဝဲဆိးလၢအသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ်, ဒီမုၢ်ဆံးဒိၣ်လဲၣ် ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. တၢ်ဘျုး ကတိၤဒိ အဆၢဒိၣ် 20 အဆၢဖိ 20, ပှၤလၢအဆိၣ်အၢမိၢ်ပၢ်န့ၣ် မ့ၢ်ဒွဲၣ်ကျိးပျံၤလၢတၢ်ခံးသူလီၤ. ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ ဒီးလၢအနီၢ်ခိ ဒီးလၢတၢ်ဘၣ်ယွၤအသး ဒီးပှၤကညီအသးလီၤ. လူၤကၣ် အဆၢဒိၣ် 2 အဆၢဖိ 52. ပဃ့ဘါထုကဖၣ်. ပၢ်သးဘိယွၤဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ပသ့ၣ်ညါလၢပဝဲသ့ၣ်တဖၣ်ပတၢ်အိၣ်မူအပူၤ, နအဲၣ်ပှၤ နဆိၣ်ဂ့ၤပှၤ နခံဒုးကယၤဘၢပှၤ, ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်လွဲၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ နပာ်မူဒံးပှၤအဃိသတးဒီး ပစံးဘျုးနၤဒိၣ်နီၢ်မးန့ၣ်လီၤ. လၢအကျါန့ၣ်ဟ့ၣ်ပှၤတၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီးလီၤ. ပသ့ၣ်ညါဘၣ်လီၤတနွံဘၣ်တနွံ အဝဲသ့ၣ်တဖၣ်အိၣ်ဒီးတၢ်ဟဲဒီးရ့လိာ်မုာ်လိာ်သကိးပသးဒီးကစၢ်ယ့ၣ်ၡူးခရံာ် လၢနဂီၢ်ထံးမဲာ်ညါဒီးအဝဲသ့ၣ်တဖၣ်ဒ်တၢ်လၢ်ဖိအိၣ်ဒီးအသိး အဝဲသ့ၣ်တဖၣ်ဟ့ၣ်ထီၣ်ဝဲကိးနွံဒဲးအသိး ကစၢ်သးဘိယွၤဧၢ, လၢတနွံညါအံၤစ့ၢ်ကီး ကစၢ်သးဘိယွၤဆှၢကဒီးဒံးအီၤ ဒီးဟဲဒီးစတြီၣ်ပတြၢၤဘၣ်ဒံးနၤအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဒီးမုၢ်ဆါဒီးကတီၢ်နၣ်ရံၣ်ဝဲစ့ၢ်ကီး ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်ဃ့ဒီးဆူဖိမုၣ်ဖိခွါသ့ၣ်တဖၣ် ဃုာ်ဒီးသရၣ်မုၣ်သရၣ်မုၣ်သ့ၣ်တဖၣ်အဂီၢ်စ့ၢ်ကီးလီၤ. ကစၢ်သးဘိယွၤကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ် ဒီးကတူၢ်လိာ်ဘၣ်ဒံးတၢ်ဃ့ဘါထုကဖၣ်လၢအသီလၢမုၢ်ဆါဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. အဒိၣ်အါ ကစၢ်သးဘိယွၤ ပသးဃ့ဒီးဆူလၢအမ့ၢ်ဝဲဒၣ်ဖိမုၣ်ဖိခွါသ့ၣ်တဖၣ်အဂီၢ်လီၤ. ပသ့ၣ်ညါဘၣ်နအဲၣ်အီၤ ဒီးနဟ့ၣ်တ့ၢ်အီၤတၢ်လၢ်ဖိသ့ၣ်တဖၣ်ဝဲဒၣ်အါမး, ဒီးတကးဒံးဘၣ် တယံာ်ဘၣ်ဒီးအဝဲသ့ၣ်တဖၣ်ကဘၣ်လီၤဆူလၢတၢ်ဖံးလိမၤဒိးအပူၤလီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤ ကဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢတၢ်ဖံးလိမၤဒိးအပတီၢ်အပူၤ ကစၢ်သးဘိယွၤကလဲၤဃုာ်တၢ်ဒီးအီၤ, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဒိကနၣ်မိၢ်ပၢ်သရၣ်သမါအကလုၢ်, ဒီးတကးဒံးဘၣ် ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဂုာ်ကျဲးစၢးတၢ်နီၢ်နီၢ်, ဒီးကစၢ်သးဘိယွၤကဟ့ၣ်ဂံၢ်ဘါအီၤလၢတၢ်မၤလိတနံၣ်ဘၣ်တနံၣ် ကလဲၤခီဖျိဘၣ်ဝဲ, ကဖံးလိမၤလိဘၣ်တၢ်ဂ့ၤဂ့ၤဘၣ်ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. အဒိၣ်အါ ကစၢ်သးဘိယွၤ ကလဲၤဃုာ်တၢ်ဒီးအီၤလၢတၢ်ဖံးလိမၤဒိး, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဂုာ်ကျဲးစၢးတၢ်နီၢ်နီၢ်, ဒ်မ့ၢ်ဝဲဒၣ်ဖိသၣ်သ့ၣ်တဖၣ် ဒ်မ့ၢ်ဝဲဒၣ်ပှၤမၤလိတၢ်ဖိသ့ၣ်တဖၣ်အသိး, ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါ ကဟ့ၣ်အီၤခိၣ်နၢ်လၢအဆှံ သးလၢကဆှီ ခိၣ်လၢအတူၢ်တၢ်ညီ သးပ့ၤနီၣ်တၢ်ကီ, ဒီးမုၢ်တနံၤကဲထီၣ်ဖိမုၣ်ဖိခွါသ့ၣ်တဖၣ်လုၢ်ဒိၣ်ပှ့ၤဒိၣ်, ဒီးတကးဒံးဘၣ် ပှၤလၢယစုနဲၣ်ကျဲအီၤလၢအမ့ၢ်ဝဲဒၣ်သရၣ်သရၣ်မုၣ်သ့ၣ်တဖၣ်ဝဲဒၣ်အါဒံအါဂၤလီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဒံးသရၣ်သရၣ်မုၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ကလဲၤဃုာ်တၢ်ဒီးအီၤလၢအဝဲသ့ၣ်တဖၣ်တၢ်ဖံးလိမၤဒိးဝဲဖိမုၣ်ဖိခွါသ့ၣ်တဖၣ်အဖီခိၣ် အိၣ်စ့ၢ်ကီးဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်ကွဲးဒၣ်အါမးစ့ၢ်ကီးလီၤ. ကစၢ်သးဘိယွၤကဟ့ၣ်ကူၣ်သ့ဖးဘၣ်ဒံးအီၤ, ဒီးတၢ်ကူၣ်တၢ်ဖးလီၤသ့ၣ်တဖၣ်လၢဖိမုၣ်ဖိခွါသ့ၣ်တဖၣ်အဖီခိၣ်စ့ၢ်ကီး ကမ့ၢ်တၢ်ခီဖျိအသးလၢကစၢ်ယွၤနီၢ်နီၢ်, ဒီးတကးဒံးဘၣ်လၢတၢ်အံးထွဲကွၢ်ထွဲဖိမုၣ်ဖိခွါသ့ၣ်တဖၣ်အပူၤ ကစၢ်သးဘိယွၤကဟ့ၣ်ဂံၢ်ဘါအီၤ, ကဟ့ၣ်ကူၣ်သ့ဖးဘၣ်အီၤ, ဒီးတၢ်တိာ်အတၢ်မုၢ်လၢ်သ့ၣ်တဖၣ် ကစၢ်သးဘိယွၤကမၤလၢပှဲၤန့ၢ်ဘၣ်ဒံးအီၤ, တဂၤလၢအလီၢ်ကျဲကသန့ၤဒၣ်ဝဲ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါ နကဆိၣ်ဂ့ၤဆိၣ်ဝါဒံးဖိမုၣ်ဖိခွါသ့ၣ်တဖၣ်လၢတၢ်ဘၣ်ထွဲအီၤဒိၣ်ကတၢၢ်လၢအမ့ၢ်ဝဲဒၣ်မိၢ်ပၢ်သ့ၣ်တဖၣ်စ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်ဒံးမိၢ်ပၢ်တဂၤဒီးကိးဒံကိးနီၢ်ဂၤဒဲးလၢတၢ်ဖံးအီၣ်မၤအီၣ်အပူၤ, ကစၢ်ယွၤကလဲၤဃုာ်တၢ်ဒီးအီၤ, ကဟ့ၣ်ဂံၢ်ဘါအီၤလၢတၢ်အံးထွဲဖိမုၣ်ဖိခွါသ့ၣ်တဖၣ်အဖီခိၣ်စ့ၢ်ကီး, ကမ့ၢ်မိၢ်ပၢ်သ့ၣ်တဖၣ်လၢအံးထွဲကွၢ်ထွဲဖိမုၣ်ဖိခွါသ့ၣ်တဖၣ်လၢကျဲမ့ၢ်ကျဲတီ, ဆှၢအီၤလၢတၢ်မ့ၢ်တၢ်တီကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးမိၢ်ပၢ်တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဖိမုၣ်ဖိခွါသရၣ်သရၣ်မုၣ်သ့ၣ်တဖၣ် အဝဲသ့ၣ်တဖၣ်အတၢ်တိာ်အတၢ်မုၢ်လၢ် ပဒိၣ်ပၢဒိၣ်အီၤလၢကစၢ်ယွၤအစုပူၤန့ၣ်လီၤ. ပနၣ်ရံၣ်ဆၢကတီၢ်လၢအအိၣ်လီၤတဲာ်ဒံးသ့ၣ်တဖၣ် ပဒိၣ်ပၢဒိၣ်အီၤလၢကစၢ်ယွၤအစုပူၤန့ၣ်လီၤ. ပၢဆှၢခ့ဘုကယာ်ဘၢဒံးပှၤဒ်တၢ်ဘၣ်နသးတက့ၢ်. ပဃ့ထၢလၢနဖိခွါယ့ၣ်ၡူးခရံာ်မံၤအဃိ တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ဖးခီဆၢကစၢ်အကလုၢ်ကထါ လံာ်စီဆှံအဆၢကတီၢ်န့ၣ်လီၤ. ဒီးပဝဲၢ်မုၣ်သရၣ်မုၣ်ဂ့ၤဒ့ အဝဲဒၣ်ကတီခိၣ်ရိၣ်မဲဒီးဆှၢပှၤန့ၣ်လီၤ. ပကဖးခီဆၢသကိးလံာ်စီဆှံဖျါဖဲလံာ်သးဝံၣ်အနီၢ်ခံ, နီၣ်ဂံၢ် 43 တၢ်စံးဘျုးစံးဖှိၣ်. ပကကွၢ်လၢအလီၢ်လံၤတကပၤ, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. မ့ၢ်အဘျုးအဖှိၣ်အိၣ်ဝဲလီၤထူလီၤယိာ်အဂ့ၢ်လီၤ. ဒီးလၢအဘၣ်တၢ်ကိၢ်တၢ်ဂီၤန့ၣ် ကိးထီၣ်ယွၤလီၤ. အဝဲဒၣ်မၤပူၤဖျဲးအီၤလၢတၢ်နးတၢ်ဖှီၣ်, ဒီးဆှၢအီၤလၢကျဲအလိၤ, ဒ်သိးအကလဲၤဆူတၢ်အိၣ်တၢ်ဆိးအဝ့ၢ်ပူၤလီၤ. အဂ့ၢ်ဒ်အံၤ, ပှၤလၢအတၢ်သူအသးလၢထံန့ၣ် ဒုးဘျဲအီအီၤ, ဒီးပှၤလၢတၢ်သးဝံၣ်အသး ဒုးဘျဲအီအီၤလၢတၢ်ဂ့ၤလီၤ. ဒီးမ်အလုၢ်တၢ်လုၢ်စံးထီၣ်ပတြၢၤ, ဒီးစံၣ်တဲၤတဲလီၤအမၤတၢ်တဖၣ်, ဒီးတၢ်သူၣ်ဖှံသးညီတက့ၢ်. မ်အပာ်ထီၣ်ထီအီၤလၢအပှၤဂီၢ်မုၢ်အတၢ်အိၣ်ဖှိၣ်အပူၤ, ဒီးစံးထီၣ်ပတြၢၤအီၤလၢပှၤသူၣ်က့သးပှၢ်ဆ့ၣ်နီၤအကျါတက့ၢ်. ပကဖးလၢအသီတဖၣ်, ဒီးကလဲၤနုာ်တ့ၢ်ဝဲလၢသဝီတဖျၢၣ်အပူၤ, ဒီးပှၤဘၣ်တၢ်ဆါအၢ 12 ဂၤဟဲသဝဲအီၤ, ဒီးဆၢထၢၣ်ဒီးသကွံာ်ဝဲ. ဒီးထံၣ်ဝဲဒီးစံးဘၣ်အီၤ, လဲၤဒုးနဲၣ်သုသးလၢပှၤလုၢ်တၢ်အဒိၣ်တက့ၢ်. ဒီးလၢပှၤတဖၣ်အကျါတဂၤ, တုၤအသ့ၣ်ညါလၢအဘျါက့ၤဝဲဒီးဟဲက့ၤကဒါက့ၤ, ဒီးစံးထီၣ်ပတြၢၤယွၤလၢအကလုၢ်ဖးဒိၣ်လီၤ. ဒီးထိၣ်လီၤဘှီၣ်အသးလၢအခီၣ်ထံး, ဒီးစံးထီၣ်ပတြၢၤအဘျုးအဖှိၣ်လီၤ. ဒီးပှၤတဂၤန့ၣ်မ့ၢ်ပှၤၡၤမရံဖိလီၤ. ဒီးစံးဘၣ်အီၤ, ဂဲၤဆၢထၢၣ်ဒီးက့ၤကနဲ, နတၢ်နာ်န့ၣ်အုၣ်က့ၤခီၣ်က့ၤလံနၤလံ. ပကဖးသကိးခဲလၢာ်. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ် ထံၣ်န့ၢ်တၢ်လီၤ. ဒီးပှၤလၢအဒိတကျိာ်တၢ်န့ၣ် တၢ်ကအိးထီၣ်န့ၢ်အဂီၢ်လီၤ. မၤသးဒ်န့ၣ်ဒီး သုလၢအမ့ၢ်ပှၤအၢဖိ မ့ၢ်သ့ၣ်ညါသုတၢ်ဟ့ၣ်အဂ့ၤဒီး, သုပၢ်အိၣ်လၢမူခိၣ်န့ၣ် ကဟ့ၣ်တၢ်ဂ့ၤလၢပှၤလၢအဃ့တၢ်တဖၣ်အကျါန့ၣ်အန့ၣ်တက့ၢ်ဆံးဒိၣ်လဲၣ်. တၢ်ဘျုး. တၢ်ဘျုးလီၤ. အခဲအံၤ ပပုၢ်ဒ့မုၣ် နဂ့ၢ်ဖီ အဝဲဒၣ်ကတီခိၣ်ရိၣ်မဲ ဖးထီၣ်န့ၢ်ပှၤလၢ လံာ်စီဆှံလၢအဘၣ်ထွဲဒီးတနံၤညါအံၤတၢ်ကစီၣ်, ဒီးတဘျီဃီကိးထီၣ်န့ၢ်ပှၤထါသးဝံၣ်စ့ၢ်ကီးန့ၣ်လီၤ. ဒီးထါသးဝံၣ်အံၤန့ၣ် ကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢ ပဖိမုၣ်ဖိခွါလၢမ့ၢ်တၢ်ကဟုကယာ်ကၠိဖိသ့ၣ်တဖၣ်န့ၣ်လီၤ. ပကဖးဒိကနၣ်သကိးလံာ်စီဆှံတတီၤ ဒ်တၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲ စံးထီၣ်ပတြၢၤအယုၢ် 126 အဆၢဖိ 5, စံးထီၣ်ပတြၢၤအယုၢ် 126 အဆၢဖိ 5, ပှၤလၢအဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူးတၢ်ဒီးတၢ်သးခုလီၤ. ခဲအံၤ လၢပဝဲခဲလၢာ်အဂီၢ် ပကဂဲၤဆၢထၢၣ်သးဝံၣ်သကိး ထါသးဝံၣ်အသီ 263, ထါအသီ 263, ဖှံလီၤတၢ်လၢဂီၤဂီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. လၢတၢ်ထၢဖှိၣ်အဆၢကတီၢ်န့ၣ် ပအိၣ်ဒီးတၢ်အိၣ်ဖှိၣ်ခွါယဲၢ် တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. အဆိကတၢၢ် ပကလုၢ်ထီၣ်ဆိ တိၢ်မၤဘူၣ် ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နအဲၣ်ပှၤ, နဆိၣ်ဂ့ၤပှၤ, ဒီးနဟ့ၣ်ပှၤတၢ်အါမးလၢပတၢ်အိၣ်မူအဂီၢ်လီၤ. ဒီးတၢ်လၢပဟ့ၣ်ဆၢက့ၤကစၢ်သ့ၣ်တဖၣ်ဒုန့ၣ် မ့ၢ်တၢ်လၢအဆံးဝဲစှၤဝဲလီၤ. ဘၣ်ဆၣ်ကစၢ်ဧၢ, နတသးပ့ၤနီၣ်ပှၤဘၣ်. ဒီးနအဲၣ်ပှၤ, နကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တဘျီဘၣ်တဘျီ တဘျီဘၣ်တဘျီ အါန့ၢ်ဒိၣ်န့ၢ်ဒံးလီၤအဃိဒီးတၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤလၢတၢ်ဟဲ ဒီးဘူၣ်ထီၣ်ဘါထီၣ်ကစၢ်ယွၤ ပဟဲစိာ်စ့ၢ်ကီးဒီးဆူအတၢ်ဟ့ၣ်သ့ၣ်တဖၣ်လီၤ. ကစၢ်ဧၢ, ဆိၣ်ဂ့ၤက့ၤတၢ်ဟ့ၣ်သ့ၣ်တဖၣ်, ဒီးတူၢ်လိာ်ဘၣ်အီၤ ဆိးကါသူအီၤ ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ဆိၣ်ဂ့ၤကစၢ်ဖိမုၣ်ဖိခွါကိးဂၤဒဲးလၢအဟ့ၣ်တၢ် လၢတၢ်ဟ့ၣ်အကလုာ်ကလုာ်မျိုးမျိုးသ့ၣ်တဖၣ် လၢပထံၣ်သ့ၣ်ညါ ပတထံၣ်သ့ၣ်ညါခဲလၢာ်, ကစၢ်ကဆိၣ်ဂ့ၤမၤပှဲၤတၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်အိၣ်မူဆူညါလၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး, တၢ်လၢအိၣ်ဒီးပှၤ ပကဟ့ၣ်ဆၢက့ၤကစၢ်ယွၤအဂ့ၤကတၢၢ်, ဒီးပကဒုးသးခုဘၣ်ကစၢ်လၢတနံၤဘၣ်တနံၤတၢ်အိၣ်မူပူၤ ဆိၣ်ဂ့ၤဘၣ်တက့ၢ်. ပၢ်ဧၢ, ပလုၢ်ထီၣ်တိၢ်မၤဘူၣ် ဒီးပဟ့ၣ်လီၤအးလီၤက့ၤဆူကစၢ်အစုပူၤအံၤဒီး, တမ့ၢ်လၢပမံၤဒီးပတၢ်တီတၢ်လိၤတၢ်ဂ့ၤတၢ်ဝါသ့ၣ်တဖၣ်အဃိဘၣ်. ပဒိးသန့ၤခီဖျိထဲဒၣ်လၢခရံာ်အမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သးကဟ့ၣ်လီၤနၤ, ပာ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ တချုးလၢပလဲၤဒ်လၢတၢ်ကစီၣ်ဒံးဘၣ်န့ၣ်ဒီး ပအဲၣ်ဒိးဟ့ၣ်တၢ်ဆၢကတီၢ် ဆူပကီၢ်နဲၣ်ရွဲၣ်သဃဲလၢအမ့ၢ်ဝဲဒၣ် ပဝဲၢ်သရၣ်ဒိၣ်ဟူစၢအစုပူၤ လၢအဝဲဒၣ်ကဟံးန့ၢ်တၢ်ဆၢကတီၢ်တစိၢ်ဖိ, ဒီးဖဲပကီၢ်နဲၣ်ရွဲၣ် အဝဲဒၣ်ကီၢ်နဲၣ်ရွဲၣ်သဃဲ ကတိၤတၢ်ဝံၤအလီၢ်ခံန့ၣ်ဒီး ပကနၢ်ဟူဘၣ်တၢ်သးဝံၣ်တယုၢ် လၢပဖိမုၣ်ဖိခွါလၢအမ့ၢ်ပဒီပုၢ်ဝဲၢ်လၢတၢ်ခုကယာ် ကၠိဖိမုၣ်ခွါသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မး, တနံၤညါအံၤ ယသးခု လၢယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဝဲအံၤအဃိန့ၣ်လီၤ. ဒီးတၢ်လၢယကစံးကတိၤလၢကတီၢ်နၣ်ရံၣ်ခဲအံၤဒ်ဒီး တၢ်အခိၣ်သ့ၣ်မ့ၢ်ဒၣ် တၢ်စံးဘျုးစံးဖှိၣ်လီၤ. ဒီးပမ့ၢ်ကွၢ်က့ၤ အဆိကတၢၢ်အီၤဒ်ဒီး ပဘၣ်စံးဘျုးကစၢ်ယွၤ ဘၣ်မနုၤအဃိသတးလဲၣ်န့ၣ်ဒီး ကစၢ်ယွၤန့ၣ်ဒိၣ်ဝဲဒၣ်လၢ ပဝဲဒၣ်ကိးဂၤဒဲး အဖိမုၣ်ဖိခွါကိးဂၤဒဲးအဂီၢ်, ဒီးလီၤလီၤဆီဆီဒ်ဒီးလၢ တကတီၢ်အံၤအီၤကမ့ၢ်ဝဲဒၣ်လၢ ပကီၢ်ဆီထံးအခၢၣ်စး ပဘၣ်စံးဘျုးစံးဖှိၣ်အီၤဒိၣ်ဒိၣ်အါအါန့ၣ်လီၤ. ကစၢ်ယွၤန့ၣ် ဒိၣ်ဝဲဒၣ်ဒိၣ်မးလီၤ. ပမ့ၢ်ကွၢ်က့ၤလၢ 1 ကွဲးနီၣ်တၢ် အဆၢဒိၣ် 16 အဆၢဖိ 25 န့ၣ် အဂ့ၢ်ဒ်အံၤ, ယွၤမ့ၢ်တၢ်အဒိၣ်, ဒီးတၢ်စံးထီၣ်ပတြၢၤအလီၢ်, ဒီးပှၤပျံၤတၢ်အလီၢ်န့ၣ် ဒိၣ်န့ၢ်ကစၢ်ခဲလၢာ်တက့ၢ်လီၤ. ဒီးကစၢ်ယွၤဒိၣ်ဝဲအဃိသတးဒီး မၤတ့ၢ်လံတၢ်အဒိၣ်လၢပဂီၢ်, ပသးခုတ့ၢ်လံ, ပဘၣ်စံးဘျုးစံးထီၣ်ပတြၢၤကစၢ်ယွၤလီၤ. လီၤလီၤဆီဆီ ပဝဲဒၣ် ပကီၢ်ဆီထံးလၢတၢ်အိၣ်အသးတၢ်မၤအသး လၢတၢ်ကီတၢ်ခဲတၢ်ဘၣ်သုးလီၢ်သုးကျဲ ပာ်တ့ၢ်ဟံၣ်ဃီ ဒူသဝီဟးဂူာ်ဟးဂီၤအဆၢကတီၢ်န့ၣ် ပမ့ၢ်ကွၢ်က့ၤန့ၣ်ဒီး ပဘၣ်အိၣ်လီၤမုၢ်ပြံပြါလီၤသကိးပသးလီၤ. လၢအကျါန့ၣ်ဒီး ပထံၣ်ဘၣ်က့ၤလၢပဝဲ ပဖိပလံၤတနီၤ အစးထီၣ်လၢတၢ်ကဲထီၣ်အသးန့ၣ် ဟဲတုၤဝဲဒၣ်လၢ ပတီအူအဝ့ၢ် ဒီးပကတဲလၢနီၢ်လီၤအသး လၢတၢ်လီၢ်အါတီၤအကျါန့ၣ် ပဟဲတုၤစ့ၢ်ကီးလၢ တၢ်အိၣ်ဖှိၣ်လၢမ့ၢ်ဝဲဒၣ် ပဆီထံသီလီၤ. ဒီးပဘၣ်စံးဘျုးကစၢ်ယွၤဒိၣ်မးလၢကစၢ်ယွၤန့ၣ်ပာ်န့ၢ်ပှၤ ပတၢ်အိၣ်ဖှိၣ် ပကီၢ်အတၢ်အိၣ်ဖှိၣ်လၢအမ့ၢ် ဆီထံသီ ခရံာ်တၢ်အိၣ်ဖှိၣ်တဖုအံၤ အိၣ်ဃာ်ဘၣ်စၢၤဝဲဒၣ် လီၤဂာ်ဒ်သိးဒီး တၢ်အိၣ်အသးခဲလၢာ်န့ၣ် ကစၢ်ယွၤကတဲာ်ကတီၤဃာ်ဘၣ်စၢၤ ခဲလၢာ်ခဲဆ့လၢအကတီၢ်ဒၣ်ဝဲလီၤ. ဒီးတဘျီဃီန့ၣ်ဒီး ပမ့ၢ်ကွၢ်က့ၤလၢပအိၣ်ပဆိးလၢလီၢ်ခၢၣ်သးလၢလၢၢ်ဒိၣ် အီၤဒ်ဒီးတၢ်တဘၣ်လီၢ်ဘၣ်စးလၢအဆၢကတီၢ်န့ၣ် ပထံၣ်ဘၣ်က့ၤလၢ 2022 လါယူၤ 7 သီ, လါယူၤ 7 သီ မ့ၢ်ကသရၣ်မုၣ်စ့ဒိၣ်အဝဲတဲဘၣ်ယၤ, သးစးထီၣ်ဟဲဝဲဒၣ်န့ၣ် လါယူၤ 7 သီလီၤ. ဒီးတမ့ၢ်လၢ အဝဲန့ၣ် ပအိၣ်ဖှိၣ်ရိဖှိၣ် ပသုးတၢ်ကျဲၤတၢ်ဒီး ပဆဲးကျိးဆဲးကျၢလီၤသကိးပသး ဒီးပဟဲဘၣ်. မ့မ့ၢ်တခီန့ၣ်ဒီး မၤသးဒ်သိးလၢတၢ်ချုးခံနီၤသးဘၣ်ပှၤ လီၤဒ်ဒီးပဟဲလီၤ. ဒီးမၤသး ပမ့ၢ်ကွၢ်က့ၤအီၤဒ်ဒီး ဒ်သိးလီၤ မခီၣ်ဘဲန့ၣ်လၢ်န့ၣ်လီၤ. ပှၤတကိးပှၤနာ်က့န့ၣ်ပဟဲ, ဒီးပစံးဘျုးဘၣ် ဆီထံသီမိၢ်ခရံာ်တၢ်အိၣ်ဖှိၣ်ဒိၣ်မးလီၤ. အဝဲအိးထီၣ်အသးလၢ လီၤလီၤဆီဆီ ပဖိပလံၤ တၢ်ကဟုကယာ် ကၠိဖိသ့ၣ်တဖၣ် ဒီးအသရၣ်မုၣ်သ့ၣ်တဖၣ် ကတူၢ်လိာ်ခီၣ်ဆၢပှၤ, ဒီးတၢ်ခဲလၢာ်ခဲဆ့န့ၣ်ဒီး ဒ်ဒူၣ်ဖိထၢဖိအသိး ဒ်အဖိအလံၤအသိး ကဟုကယာ်ပှၤ, ဒီးပမ့ၢ်ဘၣ်ကွၢ်န့ၣ်ဒီး တၢ်ခဲလၢာ်ခဲဆ့န့ၣ် လၢလၢပှဲၤပှဲၤ, ဒီးလၢတၢ်အီၣ်တၢ်အီမ့ၢ်ဂ့ၤ, တၢ်အိၣ်တၢ်ဆိးမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ပမ့ၢ်ကွၢ်က့ၤလၢ ပဖိပလံၤသ့ၣ်တဖၣ် မ့ၢ်တုၤအိၣ်လၢတၢ်လီၢ်အဂုၤအဂၤန့ၣ် ဆိကမိၣ်လၢအဝဲသ့ၣ်တဖၣ်ကမၤလိမၤဒိးဘၣ်တၢ်အဂီၢ်, ဒီးအတၢ်ဒိၣ်ထီၣ်လၢနီၢ်ခိမ့ၢ်ဂ့ၤ လၢသူၣ်လၢသးမ့ၢ်ဂ့ၤန့ၣ်ဒီး တဂ့ၤထဲသိးဒီး ပဆီထံသီတၢ်အိၣ်ဖှိၣ်ဘၣ်. ဒီးပစံးဘျုးဘၣ် ပဆီထံသီတၢ်အိၣ်ဖှိၣ် စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ်, ဒီးပတၢ်အိၣ်ဖှိၣ်ခိၣ်အနၢ်သ့ၣ်တဖၣ်, ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, သုအဲၣ်ပှၤ, သုကဟုကယာ်ပှၤ, ဒီးသုမၤစၢၤပှၤ လၢတၢ်ခဲလၢာ်အပူၤ, လီၤလီၤဆီဆီ ခဲအံၤဒ်ဒီး ပတဲဝဲဒၣ်လၢ ပကၠိဖိသ့ၣ်တဖၣ်န့ၣ် ပတၢ်ကဟုကယာ်အကၠိဖိတဖျၢၣ်အံၤအခၢၣ်စး, အဃိန့ၣ်ဒီး သုမၤစၢၤပှၤဒ် အလီၢ်အိၣ်ဝဲအသိး လၢတၢ်ခဲလၢာ်ခဲဆ့ တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ဒီး ပတဲအလီၢ်တအိၣ်ဘၣ်. သနာ်က့န့ၣ်ဒီး ပထံၣ်လၢတၢ်ခဲလၢာ်အပူၤန့ၣ် မ့ၢ်တၢ်အဲၣ်တၢ်ကွံ, တၢ်အဲၣ်ကစၢ်ယွၤအိၣ်လၢ ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အပူၤ, တၢ်အဲၣ်ပှၤလၢပဃၢၤအိၣ်ဝဲဒၣ်အဃိသတးန့ၣ်ဒီး ပဒိးန့ၢ်ဘၣ်တၢ်ကဟုကယာ်လုၢ်ဒိၣ်ပှ့ၤဒိၣ်ဝဲဒၣ် ဒ်သိးအံၤန့ၣ်လီၤ. ဒီးခဲအံၤဒီး အဝဲန့ၣ်ဒ်ပကတဲဝဲဒၣ်လၢ ဒ်ပတၢ်အိၣ်ဖှိၣ်သရၣ်တဲဖဲမုၢ်ကၢၢ်နီၤ ဒ်ကၠိတဖျၢၣ်အတၢ်ရဲၣ်တၢ်ကျဲၤအိၣ်ဝဲအသိးန့ၣ်ဒီး ပအိၣ်ဒီးတၢ်သူၣ်ထၢၣ်လီၤဂီၤလီၤပသး လၢပဖိပလံၤသ့ၣ်တဖၣ်န့ၣ် ပကသုးအလီၢ်လၢတၢ်လီၢ်အဂၤတတီၤ အဝဲအံၤစ့ၢ်ကီးန့ၣ် ပသ့ၣ်ညါလၢတပူၤဖျဲးဒီး ပတၢ်အိၣ်ဖှိၣ်ဝဲအံၤအတၢ်ရဲၣ်တၢ်ကျဲၤနီတစဲးဘၣ်. တကးဒံးဘၣ်န့ၣ်ဒီး ဖဲမုၢ်ကၢၢ်ယကွၢ်န့ၣ် သုတပျဲလဲၤပှၤ သုတပျဲလဲၤပှၤကလီကလီဘၣ်. မ့မ့ၢ်တခီန့ၣ် သုအိၣ်ဒီးတၢ်သးအိၣ်အတၢ်ဟ့ၣ်သ့ၣ်တဖၣ်, တၢ်ဆီၣ်ထွဲပှၤသ့ၣ်တဖၣ်, ဒီးပနာ်သပှၢ်ကတၢၢ်လၢပလဲၤအိၣ်တၢ်နာ်က့န့ၣ် တဘူးတယံၤဘၣ်အဃိသတးန့ၣ်ဒီး ပကလိၣ်ဘၣ်သုတၢ်သုထီဘိလီၤ. အဃိသတးန့ၣ်ဒီး ပဆၢမုၢ်လၢ်စ့ၢ်ကီးလၢ သုကထွဲကွၢ်ထွဲဒံး ပဖိပလံၤသ့ၣ်တဖၣ်လၢတၢ်အလိၣ်သ့ၣ်တဖၣ်အပူၤစ့ၢ်ကီးန့ၣ်ဒီး အဝဲမ့ၢ်ပတၢ်ဃ့ကညးဒီး ဆၢမုၢ်လၢ်စ့ၢ်ကီးဝဲဒၣ်သုစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤန့ၣ်ဒီး ပတၢ်မ့ၢ်တၢ်လၢဆၢကတီၢ်ခဲအံၤဒီး ဒ်ပမိၢ်ခရံာ်တၢ်အိၣ်ဖှိၣ်ဆီထံသီအသိးန့ၣ် ပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ်လၢ ပမ့ၢ်ကွၢ်က့ၤ ပတၢ် ပအိၣ်ဖျါထီၣ်လၢပှၤအါဂၤအမဲာ်ညါ, ပအိၣ်ဖျါထီၣ်စ့ၢ်ကီးလၢ ပကတဲလၢ ပှၤလၢအတဟဲတုၤအိၣ်ဆီထံသီသ့ၣ်တဖၣ် ထံၣ်ဘၣ်ပှၤ, ထံၣ်ဘၣ်ပှၤ သ့ၣ်ညါပဂ့ၢ်ဒီးဆီၣ်ထွဲမၤစၢၤပှၤ လၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီးအိၣ်ဝဲလီၤ. ပစံးဘျုးဘၣ်သုကိးဂၤဒဲးလီၤ. လၢသုတၢ်အဲၣ်ပှၤ သုတၢ်ဆီၣ်ထွဲပှၤ ဒ်န့ၣ်အသိးန့ၣ်ဒီး ပစံးဘျုးဘၣ်စ့ၢ်ကီး တၢ်အိၣ်ဖှိၣ်လၢကီၢ်အီစထြ့လယါ အဝဲန့ၣ်န့ၣ် ပတဲလၢ အံၣ်မၤနူၤအ့လးခရံာ်တၢ်အိၣ်ဖှိၣ်န့ၣ် အဝဲဆီၣ်ထွဲစ့ၢ်ကီးပဖိပလံၤသ့ၣ်တဖၣ်လၢတၢ်မၤလိမၤဒိးအဂီၢ် တၢ်လၢာ်ဘူၣ်လၢာ်စ့ၤ ဒီးပအဲၣ်ဒိးစံးဘျုးဘၣ်လီၤလီၤဆီဆီစ့ၢ်ကီး ပကီၢ် ပခွ့ၡၢၣ် အဝဲန့ၣ်န့ၣ် တၢ်ကဟုကယာ် ဒီးတၢ်မၤဂ့ၤမၤစၢၤ တၢ်ကဟုကယာ်ဒီးတၢ်ကူၣ်လိာ်တၢ်ဝဲၤကျိၤန့ၣ် အဝဲအိၣ်ဒီးအတၢ်ရဲၣ်တၢ်ကျဲၤသ့ၣ်တဖၣ်လၢ ပဝဲဒၣ်ကၠိဖိအတၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ်အဃိသတးဒီး ပစံးဘျုးဘၣ် ပခွ့ၡၢၣ် မိၢ်ခွ့ၡၢၣ် တၢ်ကရၢကရိဖးဒိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ်ဒီး ပစံးဘျုးစံးဖှိၣ်ဝဲဒၣ် ပှၤကိးဂၤဒဲးလၢ တၢ်လဲၤခီဖျိလၢပကတဲလၢသၢနံၣ် 2022, 23, 24 ကတၢၢ်လံ တယံာ်လၢၤဘၣ်ဒီး မ့ၢ်တုၤလၢနွံသီန့ၣ်န့ၣ် ပှဲၤထီၣ်သၢနံၣ်တနံၣ်, သၢနံၣ်အတီၢ်ပူၤန့ၣ် သုအဲၣ်ပှၤ သုကဟုကယာ်ပှၤဒီးသုမၤစၢၤပှၤအဃိသတးဒီး ပဆၢဂ့ၤဘၣ်သု မ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤလီၤ. ဒီးသုကမ့ၢ်တၢ်အိၣ်ဖှိၣ်လၢအဒိၣ်ထီၣ်ထီထီၣ် လၢထီၣ်ပှဲၤထီၣ် ဒီးပကတဲလၢ မၤဂ့ၤမၤစၢၤဘၣ်တၢ်ဆူညါဆူညါ တုၤလၢတၢ်လၢတၢ်ပှဲၤစ့ၢ်ကီးန့ၣ်လီၤ. ဖဲဖံလံးပံးအဆၢဒိၣ် 4 အဆၢဖိ 7 တဲဝဲဒၣ်, ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. မ်ကစၢ်ယွၤအိၣ်ဒီးသု, မၤစၢၤသု, ဟ့ၣ်ဂံၢ်ဘါသုဒီးဆှၢသု လၢသုတၢ်လဲၤခီဖျိခါဆူညါ လၢပကီၢ်ဆီထံးဒီတဘ့ၣ်အခၢၣ်စးန့ၣ် ယစံးဘျုးစံးဖှိၣ်ဒီးဆၢဂ့ၤဆၢဝါဝဲဒၣ်သုန့ၣ်လီၤ. တၢ်ဘျုးဒိၣ်မး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပကီၢ်နဲၣ်ရွဲၣ်သဃဲ လၢအဝဲဒၣ် တၢ်ကတိၤစံးဘျုး ဒီးလၢတၢ်ဒုးသ့ၣ်ညါပှၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အဃိလီၤ. ဒီးပစံးဘျုးဘၣ်စ့ၢ်ကီး ပဖိမုၣ်ဖိခွါ ပပုၢ်ကိးဂၤဒဲးလၢအသးဝံၣ် စံးထီၣ်ပတြၢၤ ဒီးတၢ်သးဝံၣ်ဆၢဂ့ၤဆၢဝါအဃိန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ဟံးန့ၢ်သးတၢ်ဂံၢ်တၢ်ဘါ ခီဖျိလၢယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. တကတီၢ်နၣ်ရံၣ် ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ် ပဝဲၢ်သရၣ်အဲၣ်ကျၢၤန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤဆူပသရၣ်အစုပူၤ လၢကဟ့ၣ်ခီဟ့ၣ်နီၤပှၤ လၢယွၤအကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. မ်ပပၢ်ကစၢ်ယွၤ ဒီးကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးအတၢ်ဆိၣ်ဂ့ၤဆိၣ်ဝါ, ဒီးအတၢ်ဃူတၢ်ဖိး မ်အလီၤဘၣ်လၢ ယွၤအပှၤဂီၢ်မုၢ်ကိးဂၤဒဲးအလိၤန့ၣ်တက့ၢ်. အၤမ့ၣ်. အဆိန့ၣ် ယသးခုဒီးစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်မး, လၢယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဟ့ၣ်ခီဟ့ၣ်နီၤ ကစၢ်သးဘိယွၤအကလုၢ်ကထါ ဒီးတၢ်မ့ၢ်တၢ်တီလၢဆၢကတီၢ်ဒီးခဲအံၤန့ၣ်လီၤ. အနီၢ်နီၢ်တခီန့ၣ် ယဟဲဆှၢဒၣ်သရၣ်ဒိၣ်ဟူစၢလီၤ. အဝဲမ့ၢ်ယဟဲဆှၢအီၤဒီးယဟဲဆှၢအီၤ, ဒီးမဟါခါကၢၢ်ဘျီဒ်န့ၣ် အဝဲဆဲးကျၢလီၤအသးဒီး သရၣ်မုၣ်, အဝဲတဲဒၣ်လၢ အန့ၣ်န့ၣ် တၢ်ဟဲဒီးသရၣ်အဲၣ်ကျၢၤဒီး အဝဲတဲဒၣ်ဒီး ဘျီဒ်န့ၣ်သရၣ်မုၣ်တဲအီၤလၢ သရၣ်အဲၣ်ကျၢၤန့ၣ်ကဟ့ၣ်တၢ်ကစီၣ်ဧါဒီး အဝဲတဲဒၣ်မ့ၢ်ဒီး ဘျီဒ်န့ၣ် ယဖုးသံဘျီၣ်သံလီၤနီၤ. ဘျီဒ်န့ၣ် အဝဲတဲဝဲဒၣ်ဒီး အိၣ်ဒၣ်လီၤတၢ်စံးဘျုးစံးဖှိၣ်လီၤဒီး တၢ်ကစီၣ်န့ၣ် အဃိသတးယတဲအီၤလၢ လၢမ့ၢ်တၢ်စံးဘျုးစံးဖှိၣ်ဒီးယတၢ်ကစီၣ်န့ၣ် ဘၣ်ဖီၣ်မံလီၤအသးဧါ ယတဲအီၤဒ်န့ၣ်, ဒီးအဝဲတဲဒၣ်ဒီး ကွၢ်လၢသးစီဆှံထိးဘၣ်နၤန့ၣ် ဟ့ၣ်သ့လီၤဒီး ဖဲန့ၣ်အဆၢကတီၢ်န့ၣ် ယတခွါမုၣ်နီၤ သရၣ်မုၣ်အဒူၣ် အဝဲန့ၣ်သးကနီၣ်ဝဲဒၣ် ဒီးယၤ, ဘျီယၤနာ်က့သးကနီၣ်လီၤ. ဘၣ်မနုၤအဃိသတးလဲၣ်ဆိုဒီး တဲဝဲဒၣ်ဒီး တၢ်ဝဲန့ၣ်တမ့ၢ် ဂီၤခီဂီၤထၢၣ်သၢတၢ်ဘါဘၣ်ဒီး တဲဒၣ်ဝဲန့ၣ်မုၢ်ထူၣ်တၢ်ဘါနီၤဒီး အဃိသတးဝဲတဲဒ်န့ၣ်ဘျီဒီး ယၤယသးကနီၣ်အါထီၣ်ဒီး ဘျီဒ်န့ၣ် လၢဘၣ်ဆၣ်န့ၣ်က့ ယပာ်သးဂၢၢ်ဂၢၢ်ဖိလီၤ. ဒ်တၢ်လီၤဘၣ်ယၤအသိး ဒ်သရၣ်ဒိၣ်ဟူစၢ ဟ့ၣ်ခွဲးဟ့ၣ်ယာ်ယၤ အဃိသတးဒီးယစံးဘျုးအီၤဒိၣ်မး, ဒ်န့ၣ်အသိးယစံးဘျုးဘၣ်စ့ၢ်ကီး တၢ်ကဟုကယာ်ပှၤ ခိၣ်နၢ်သ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ယၤ, ဒ်န့ၣ်အသိးစံးဘျုးဘၣ်စ့ၢ်ကီး ဆီတံၢ်သီခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်ဖိကိးဂၤဒဲး ဒီးတၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ကိးဒံးနီၢ်ဂၤဒဲးန့ၣ်လီၤ. တၢ်ကစီၣ်လၢယကဟ့ၣ်အီၤန့ၣ် လၢယဃုထၢထီၣ်လံာ်စီဆှံ ပဖိမုၣ်ဖးထီၣ်ဝဲဒၣ်ဝံၤလံနီၤ, လံာ်စီဆှံတဆၢန့ၣ် ပကနၢ်ဟူဘၣ်တလီၢ်လီၢ်တလီၢ်လီၢ်လီၤ. အဃိသတးန့ၣ် လံာ်စီဆှံတဆၢန့ၣ် တုၤမ့ၢ်ပှၤဖးထီၣ်န့ၣ် ပကထံၣ်မှံဘၣ်စ့ၢ်ကီးလၢ ပှၤထူစံာ်ဖိနီၤ, တၢ်ပှၤဖှံတၢ် ပှၤလၢဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူးတၢ်ဒီးတၢ်သးခုလီၤ. မ့မ့ၢ်ယၤဒ်န့ၣ် ယအဲၣ်ဒိးထုးထီၣ်အခီပညီယိယိဖိလီၤ. ဘၣ်မနုၤအဃိသတးလဲၣ်န့ၣ်နီၤ, မဲာ်ထံန့ၣ် မ့ၢ်လီၤမးဒီး ပကဒိးန့ၢ်ဘၣ်တၢ်သးခုလီၤ. အဃိသတးန့ၣ် မဲာ်ထံန့ၣ်အလီၢ်အိၣ်လၢကဘၣ်လီၤဝဲဒၣ်န့ၣ်လီၤ. ယထုးထီၣ်တၢ်အခီပညီယိယိဖိလီၤ. မ့ၢ်တဲလၢတဘိကျဲန့ၣ် လၢပတၢ်အိၣ်မူအပူၤန့ၣ် တၢ်ကီတၢ်ခဲ တၢ်နးတၢ်ဖှီၣ်န့ၣ် ပမ့ၢ်တလဲၤခီဖျိဘၣ်န့ၣ် တၢ်မၤနၢၤတအိၣ်ဘၣ်. အဃိသတးန့ၣ် လၢတၢ်ကီတၢ်ခဲအပူၤ ပမ့ၢ်လဲၤခီဖျိဘၣ်မးဒီး တၢ်မၤနၢၤန့ၣ်ကအိၣ်ဝဲန့ၣ်လီၤ. အဃိသတးန့ၣ် ယအဲၣ်ဒိးတဲဒၣ်မဲာ်ထံဖိအဂ့ၢ်တစဲး, ယဖးဘၣ်လၢလံာ်တဘ့ၣ် တဲဝဲဒၣ်ဒ်အံၤ, တဲဒၣ်လၢထံသ့ၣ်တဖၣ်ခဲလၢာ်အကျါန့ၣ် တၢ်လၢမဲာ်ထံန့ၣ် အလုၢ်အပှ့ၤအဒိၣ်ကတၢၢ်လီၤ. ယဖးဘၣ်ဒ်န့ၣ်, ဘၣ်မနုၤအဃိသတးလဲၣ်န့ၣ် တဲဒၣ် မဲာ်ထံန့ၣ် ဘၣ်တၢ်တ့အီၤလၢထံန့ၣ်အိၣ်ဒၣ် မျးကယၤတၢလီၤ. မ့မ့ၢ် 99 မျးကယၤန့ၣ် မ့ၢ်ဒၣ်တၢ်လၢ တၢ်တူၢ်ဘၣ်ခီၣ်ဘၣ်, တၢ်သူၣ်ကိၢ်သးဂီၤ, တၢ်သူၣ်ကၢ်သးလီၤ ဟဲခီဖျိလၢသးန့ၣ်လီၤ. အဃိသတးန့ၣ် မဲာ်ထံန့ၣ် မ့ၢ်ထံခဲလၢာ်အကျါန့ၣ် မဲာ်ထံန့ၣ် အလုၢ်ဒိၣ်ပှ့ၤဒိၣ်အဒိၣ်ကတၢၢ်လီၤ. အဃိသတးန့ၣ် ယအဲၣ်ဒိးမၤအါထီၣ်ခံဘီဖိ လၢမဲာ်ထံသ့ၣ်တဖၣ်ခဲလၢာ်အကျါန့ၣ် မိၢ်ပၢ်မဲာ်ထံန့ၣ် မ့ၢ်မဲာ်ထံလၢအလုၢ်ဒိၣ်ပှ့ၤဒိၣ်န့ၣ် မဲာ်ထံခဲလၢာ်အကျါန့ၣ်လီၤ. လၢအလုၢ်ဒိၣ်ပှ့ၤဒိၣ်န့ၣ် မိၢ်ပၢ်မဲာ်ထံန့ၣ် ကမ့ၢ်ဒၣ်ကစၢ်ခရံာ်အမဲာ်ထံလီၤ. အဃိသတးန့ၣ် ပသုတဒုးလီၤပမဲာ်ထံလၢတၢ်ကလီကလီတဂ့ၤ. လၢယဖိသၣ်ခါယသ့ၣ်နီၣ်ဒံး, ပဖိသၣ်ခါန့ၣ် ပှၤကညီ ယၤတဲဝဲနီၤ ပထိလီၤပသးဒ်န့ၣ်လၢပဖိသၣ် ဘျီဒ်န့ၣ် ပှၤလၢအဒိၣ်န့ၣ် ပှၤမ့ၢ်မၤနၢၤမၤဃၣ်ပှၤဘျီန့ၣ် ပဘ့ၣ်မံဆါဘျီန့ၣ် ပဟီၣ် ပမဲာ်ထံလီၤ ဘျီဒီးအဝဲသ့ၣ်တဲဝဲဒၣ် တဲဝဲဒၣ်ဒ်လဲၣ်န့ၣ် ပိာ်ခွါပိာ်ခွါ ဘၣ်မနုၤမၤလီၤမဲာ်ထံကလီကလီလဲၣ်. တၢ်တဲဒီးနၤဒ်န့ၣ် တၢ်ဝဲဒိၣ်န့ၢ်နၤ ပှၤမၤနၢၤမၤဃၣ်နၤ ဘျီဒ်န့ၣ် မဲာ်ထံကလီလီၤ. အဃိသတးန့ၣ် ယအဲၣ်ဒိးတဲဒၣ်လၢမဲာ်ထံန့ၣ် ပသုတမၤလီၤကလီကလီတဂ့ၤ. အဒိဒ်သိးလၢ ခိရံယါစၤလါတွဲနီၤ တနီၤနီၤန့ၣ် ကွၢ်ဝဲဒၣ်ခိရံယါစၤလါတွဲဘျီန့ၣ် အသူၣ်လီၤအသးလီၤ မဲာ်ထံယွၤတၢ်ယွၤ. အဃိသတးန့ၣ် တၢ်လၢမဲာ်ထံဝဲန့ၣ်န့ၣ် တဘၣ်ထွဲလီၤအသးဒီးကစၢ်ယွၤဘၣ်နီၤ. အဃိသတးန့ၣ် အဲၣ်ဒိးတဲဒ်လဲၣ်န့ၣ် ပမဲာ်ထံန့ၣ် ကဘၣ်လီၤလီၤ. မဲာ်ထံန့ၣ်မ့ၢ်လီၤမးဒီး ပကတဲဒ်လဲၣ် ပကဒိးန့ၢ်ဘၣ်တၢ်သူၣ်ခုသးခုလီၤ. အဃိသတးန့ၣ် တၢ်ကစီၣ်လၢယအဲၣ်ဒိးဟ့ၣ်ခဲအံၤန့ၣ် မ့ၢ်ဝဲဒၣ် မဲာ်ထံလၢအဘၣ်ထွဲဒီးကစၢ်ယွၤန့ၣ်လီၤ. မဲာ်ထံလၢအဘၣ်ထွဲဒီးကစၢ်ယွၤ လၢမဲာ်ထံတၢတဘီန့ၣ် ကမ့ၢ်ဝဲဒၣ် ပှၤအံၣ်စရ့လးဖိအမဲာ်ထံန့ၣ်လီၤ. ပထံၣ်ဘၣ်လၢခံမိၤၡ့အဆၢဒိၣ် 3 အဆၢဖိ 9 ပှၤအံၣ်စရ့လးဖိအတၢ်ကိးပသူကိးပသီဟဲထီၣ်ဆူယအိၣ်, ဒီးယထံၣ်စ့ၢ်ကီးအတၢ်အၢတၢ်နးလၢပှၤအဲၤကူပတူးဖိမၤအၢမၤနးအီၤလီၤ. အဝဲလံာ်စီဆှံအဝဲန့ၣ် လၢပှၤကညီကျိာ်န့ၣ် အိၣ်ဒီးတဲဒၣ်လၢ တၢ်ကိးပသူကိးပသီလီၤနီၤ. ဘၣ်ဆၣ်သနာ်က့ မ့ၢ်ဖးလၢပယီၤကျိာ်န့ၣ် တဲလၢ ထွက်မြောက်ရာကျမ်း အခန်းကြီး 3 အငယ် 9 န့ၣ် တဲဒၣ် ယခုတွေ့လည်း ဣသရေလအမျိုးသားတို့ ငိုကြွေးသောအသံသည် ငါ့ထံသို့ တက်ရောက်၍ သူတို့ကို အဲဂုတ္တုလူတို့သည် ညှဉ်းဆဲခြင်းအမှုကိုလည်း ငါမြင်ပြီ။ အဝဲအံၤမ့ၢ်ဒၣ်ပှၤအံၣ်စရ့လးဖိအမဲာ်ထံလီၤ. တၢ်ကိးထီၣ်လၢကစၢ်ယွၤ, ဒီးကစၢ်ယွၤထံၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အမဲာ်ထံအဃိသတးဒီး ကစၢ်ယွၤဃုထၢထီၣ်ဝဲဒၣ်စီၤမိၤၡ့ လၢကလဲၤအုၣ်က့ၤခီၣ်က့ၤဝဲဒၣ်လၢကီၢ်အဲၤကူပတူးန့ၣ်လီၤ. ဒ်လံာ်စီဆှံပာ်ဖျါဝဲအသိး ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲဘၣ်လဲၤကဲဝဲဒၣ်ပှၤတမှံၤလၢ ကီၢ်အဲၤကူပတူးအပူၤန့ၣ် အနံၣ် 430 အဝဲန့ၣ် 430 လၢလံာ်စီဆှံပာ်ဖျါဝဲဒၣ်လီၤတံၢ်လီၤဆဲးလီၤ. အဃိသတးန့ၣ် ပမ့ၢ်ကွၢ် လံာ်စီဆှံပာ်ဖျါဝဲဒၣ်လၢပှၤအံၣ်စရ့လးဖိန့ၣ် ကဲကုၢ်, ကဲကုၢ်တမ့ၢ်ဘၣ်နီၤ, လၢလဲၤအိၣ်တမှံၤဝဲဒၣ်အနံၣ် 430 အတီၢ်ပူၤန့ၣ် ဘၣ်ကဲကုၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢဘၣ်ကဲဝဲဒၣ်ကုၢ်လၢ စးထီၣ်လၢစီၤယိၤသးသံဝံၤအလီၢ်ခံ, မ့မ့ၢ်စီၤယိၤသးန့ၣ် အသးအိၣ်အနံၣ် 110 ဒီးအဝဲသံလီၤ. ဖဲန့ၣ် စီၤယိၤသးကဲစီၤပၤဆၢကတီၢ်န့ၣ် အဝဲသ့ၣ်အိၣ်ဘၣ်မုာ်မုာ်ခုၣ်ခုၣ်လီၤ. ဘၣ်ဆၣ်သနာ်က့န့ၣ် စီၤယိၤသးသံဝံၤအလီၢ်ခံန့ၣ် ထံၣ်ဘၣ်လၢ တဆီဘၣ်တဆီန့ၣ် ပကတဲဒ်လဲၣ် စီၤပၤဖၤရိၤလၢအဟဲကဲထီၣ်စီၤပၤလၢလီၢ်ခံတဆီတဆီန့ၣ် တသ့ၣ်ညါလၢစီၤယိၤသးဘၣ်. မ့ၢ်လၢတသ့ၣ်ညါလၢစီၤယိၤသးအဃိသတးန့ၣ် ပကထံၣ်ဘၣ်လၢ စီၤယိၤသးအဒူၣ်ဖိထၢဖိလၢအမ့ၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲဒၣ်အါထီၣ်ဂီၤထီၣ်, ဒီးပှၤအဲၤကူပတူးဖိ စီၤပၤန့ၣ်ဘၣ်ယိၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် ကမၤနၢၤက့ၤအီၤ, အဃိသတးန့ၣ် အဝဲသ့ၣ်တဖၣ်န့ၣ် တၢမၢဝဲဒၣ်အကဲကုၢ်န့ၣ်လီၤ. အကဲကုၢ်န့ၣ် ပှဲၤနံၣ်ဒ်န့ၣ် လံာ်စီဆှံတပာ်ဖျါဘၣ်. အဃိသတးဒီး ထံၣ်ဘၣ်လၢ ဖဲလၢ ပှၤအံၣ်စရ့လးဖိသ့ၣ်တဖၣ်ကဲဘၣ်ကုၢ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်နးဘၣ်ဖှီၣ် တၢ်ဘၣ်ဒိတီၢ်အီၤအါအါကလဲာ်လီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ကိးပသူထီၣ်လၢကစၢ်ယွၤအအိၣ်လီၤ. လၢတၢ်ဟီၣ်တၢ်ယၢၤလၢမဲာ်ထံမဲာ်နိပူၤန့ၣ်လီၤ. အဃိသတးဒီးကစၢ်ယွၤန့ၣ်ထံၣ်ဝဲဒၣ်အမဲာ်ထံ, ဒီးကစၢ်ယွၤန့ၣ် ဃုထၢထီၣ်စီၤမိၤၡ့လၢကဟဲအုၣ်က့ၤခီၣ်က့ၤအဝဲသ့ၣ်တဖၣ်န့ၣ်လီၤ. မ့မ့ၢ်တဲလၢအဖုၣ်န့ၣ် အဝဲသ့ၣ်တဖၣ်န့ၣ် ထူၣ်ဖျဲးထီၣ်ဝဲဒၣ်လၢကီၢ်အဲၤကူပတူးအပူၤန့ၣ်လီၤ. အဃိသတးန့ၣ် မဲာ်ထံဝဲန့ၣ် မ့ၢ်မဲာ်ထံလၢအဘၣ်ထွဲဒီးကစၢ်ယွၤ လၢအယွၤလီၤဝဲဒၣ်ကစၢ် လၢကစၢ်ယွၤထံၣ်ဝဲဒၣ်န့ၣ်လီၤ. အဝဲမ့ၢ်ဒၣ်တၢ်ဂ့ၢ်တၢဖိတဘီလၢ ပှၤအံၣ်စရ့လးဖိအမဲာ်ထံန့ၣ်လီၤ. မ့ၢ်တၢ်မဲာ်ထံခံဘီတဘီန့ၣ်န့ၣ် ကမ့ၢ်ဝဲဒၣ် နီၢ်ဃၤနၤအမဲာ်ထံလီၤ. ပကထံၣ်ဘၣ်လၢ 1 ၡမူၤအ့လး အဆၢဒိၣ် 1 အဆၢဖိ 10 န့ၣ်, ဒီးအဝဲဒၣ်အသူၣ်ကိၢ်အသးဂီၤဒီးဘါထုကဖၣ်ယွၤ, ဒီးအမဲာ်ထံလီၤနးမးလီၤ. အဝဲမ့ၢ်ဝဲဒၣ် မိၢ်နီၢ်ဃၤနၤအမဲာ်ထံန့ၣ်လီၤ. ပကနၢ်ဟူဘူးပယီၤဖိတၢ်ကတိၤတဲဝဲဒၣ်လၢ မိဘမျက်ရည်တစဲး သားသမီးဆင်းရဲတသက် ဒီး ပကနၢ်ဟူဘၣ်တၢ်ကတိၤဖိန့ၣ်လီၤ. အဝဲအံၤမ့ၢ်ဝဲဒၣ်လၢ ဖိသ့ၣ်တဖၣ် တဒိကနၣ်မိၢ်ပၢ်ကလုၢ်ဒီး အၢသီဝဲအဃိသတးဒီး မိၢ်သ့ၣ်တဖၣ် ပၢ်သ့ၣ်တဖၣ် မဲာ်ထံဘၣ်လီၤအဃိသတးဒီး ပကတဲဒ်လဲၣ် အဝဲတၢ်ကတိၤဖိန့ၣ်အဖျါလီၤ. မဲာ်ထံဝဲအံၤအလီၢ်ခံန့ၣ် အိၣ်ဒၣ်လၢတၢ်ဆိၣ်အၢလီၤ. တမ့ၢ်တၢ်ဆိၣ်ဂ့ၤဘၣ်. ဘၣ်ဆၣ်သနာ်က့န့ၣ် လၢမိၢ်နီၢ်ဃၤနၤအမဲာ်ထံန့ၣ် မ့ၢ်ဒၣ် အဘၣ်ထွဲဒီးကစၢ်ယွၤအဃိသတးန့ၣ် ပိာ်ထွဲထီၣ်အခံလၢတၢ်ဆိၣ်ဂ့ၤန့ၣ်လီၤ. ဖဲလၢမိၢ်နီၢ်ဃၤနၤန့ၣ် အဝဲအမဲာ်ထံလီၤအခါန့ၣ် အဖိတအိၣ်ဒံးဘၣ်. မနုၤအဃိသတးလဲၣ်န့ၣ်နီၤ, အဝဲန့ၣ် အဝၤအိၣ် အဝၤန့ၣ်အဲၣ်အီၤကစီဒီ အဲၣ်အီၤဒိၣ်မးလီၤ. ဘၣ်ဆၣ်သနာ်က့န့ၣ် အဖိမ့ၢ်လၢအဖိတအိၣ်အဃိသတးန့ၣ် လၢခ့ခါဆၢကတီၢ်ခဲန့ၣ် အဖိမ့ၢ်တအိၣ်န့ၣ် ဝၤအိၣ်အဖိမ့ၢ်တအိၣ်န့ၣ် ဘၣ်တၢ်စံးအၢစံးသီအီၤ ဘၣ်တၢ်ဒုၣ်ဒွဲၣ်စံးသီအီၤအါအါကလဲာ်န့ၣ်လီၤ. အဃိသတးဒီး အဝဲန့ၣ်တူၢ်ဝဲတန့ၢ်ဘၣ်, တၢ်တူၢ်တခါအံၤန့ၣ် တူၢ်ဝဲတန့ၢ်ဘၣ်နီၤ. အဝၤမ့ၢ်အဲၣ်အီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် လၢတၢ်စံးအၢစံးသီလၢဖိတအိၣ်တခါအံၤန့ၣ် အဝဲတူၢ်ဝဲတန့ၢ်ဘၣ်. ဒီးအဃိသတးဒီး အဝဲန့ၣ် လဲၤဂာ်လီၤအမဲာ်ထံလၢကစၢ်ယွၤအမဲာ်ညါ, ဒီးဃ့သကွံာ်ညါတၢ်လၢကစၢ်ယွၤန့ၣ်လီၤ. အဃိသတးန့ၣ် အဝဲကဲထီၣ်ဘၣ်မိၢ်တဂၤ, ဒီးအဝဲအဖိခွါန့ၣ် ကိးလၢစီၤၡမူၤအ့လးန့ၣ်လီၤ. အဝဲအဖိခွါန့ၣ် လုၢ်ထီၣ်ဝဲဒၣ်ဒ်အဝဲအုၣ်အသး, ဒီးဟ့ၣ်ဝဲဒၣ် အိၣ်ဝဲဒီးတၢ်အၢၣ်လီၤအသိးန့ၣ် အဝဲန့ၣ်အဖိန့ၣ် လဲၤလုၢ်ထီၣ်ဝဲဒၣ်လၢကစၢ်ယွၤလၢဆံးဆံးကဒဲဂၤန့ၣ်လီၤ. အဃိသတးန့ၣ်လၢ အံၣ်စရ့လးအဖိသ့ၣ်တဖၣ်အကျါန့ၣ် ပှၤလၢအကဲဘၣ်ဝံ, ဒီးပှၤလုၢ်တၢ်ဒိၣ်, ဒီးပှၤစံၣ်ညီၣ်ကွီၢ်န့ၣ်မ့ၢ်ဒၣ် ဝံၡမူၤအ့လးန့ၣ်လီၤ. အဃိသတးန့ၣ် အဝဲအံၤမ့ၢ်ဒၣ် မိၢ်အမဲာ်ထံလၢအလုၢ်ဒိၣ်ပှ့ၤဒိၣ်, ဒီးဖိသ့ၣ်တဖၣ် ဖိန့ၣ်ကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်ယွၤလၤကပီၤအိၣ်ဖျါထီၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်ဖိခံဘီတဘီန့ၣ်လီၤ. မ့မ့ၢ်တၢ်ဂ့ၢ်ဖိသၢဘီတဘီန့ၣ် ပကထံၣ်ဘၣ်လၢ ယိၤဘးအဆၢဒိၣ် 16 အဆၢဖိ 20 န့ၣ်လီၤ. ယတံၤသကိးမၤတရီတပါယၤလီၤ. ယမဲာ်လူလီၤမဲာ်ထံလၢယွၤအမဲာ်ညါလီၤ. အဝဲအံၤမ့ၢ်ဒၣ်စီၤယိၤဘးအမဲာ်ထံလီၤ. တၢ်လၢစီၤယိၤဘးန့ၣ် မ့ၢ်ပှၤအတီအလိၤ, မ့ၢ်ပှၤလၢအပျံၤယွၤ ဟးဆှဲးတၢ်အၢတဂၤန့ၣ်လီၤ. အဝဲစီၤယိၤဘး အဃိသတးန့ၣ် ဖဲလၢကစၢ်ယွၤမၤတၢ်တၤဒီးမုၣ်ကီၤလံၢ်အဆၢကတီၢ်န့ၣ် အဝဲတသ့ၣ်ညါတၢ်နီတမံၤဘၣ်. လၢတနံၤဃီအတီၢ်ပူၤန့ၣ် အဝဲအဖိမုၣ်ဖိခွါသ့ၣ်တဖၣ်န့ၣ် ဘၣ်သံဝဲ, ဒီးအဝဲအတၢ်စုလီၢ်ခီၣ်ခိၣ်သ့ၣ်တဖၣ်စ့ၢ်ကီး လီၤမၢ်ဝဲဒၣ်ခဲလၢာ်န့ၣ်လီၤ. ကထံၣ်ဘၣ်လၢ အဝဲသ့ၣ်ညါဝဲတဘျီဃီန့ၣ် အဝဲန့ၣ်တီၤလီၤဝဲတဘျီဃီ ပကတဲလဲၣ်နီၤ စံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢ မဲာ်ထံမဲာ်နိလီၤ. အဝဲန့ၣ်တဲဝဲဒၣ်ဒ်လဲၣ်, ကစၢ်ယွၤဟ့ၣ်တၢ်, ဒီးကစၢ်ယွၤဟံးက့ၤတၢ်န့ၣ် မ်ကစၢ်ယွၤမ့ၢ်ဘၣ်တၢ်စံးထီၣ်ပတြၢၤန့ၣ်တက့ၢ်. အဝဲတူၢ်လိာ်ဝဲဒၣ်ကစၢ်ယွၤအတၢ်ဟ့ၣ်ကၣ်ဝဲအံၤ တပာ်ကမၣ်ဝဲဒၣ်ကစၢ်ယွၤနီတဘျီဘၣ်န့ၣ်လီၤ. အဝဲ မ့ၢ်လၢအဝဲတပာ်ကမၣ်ကစၢ်ယွၤဘၣ် အဃိသတးဒီး အဝဲန့ၣ် တဲဝဲဒၣ်, ပကတဲလဲၣ် တဲဝဲဒၣ်လၢ ယွၤဟ့ၣ်တၢ် ယွၤဟံးက့ၤတၢ် မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤန့ၣ်တက့ၢ်. အဃိသတးဒီး လၢပတၢ်အိၣ်မူပူၤတဘျီဘျီ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တဘျီဘျီန့ၣ် ပကတဲလဲၣ် ပတူၢ်လိာ်အီၤတသ့ဘၣ်, တူၢ်လိာ်အီၤတသ့ဘၣ် ဒီးပစံးထီၣ်ပတြၢၤကစၢ်ယွၤအဘျုးအဖှိၣ်တကဲဘၣ်. ပမ့ၢ်ကွၢ်လၢ စီၤယိၤဘးခဲအံၤန့ၣ် အဝဲန့ၣ် ပကတဲဒ်လဲၣ် စံးထီၣ်ပတြၢၤကစၢ်ယွၤအဘျုးအဖှိၣ်ကဲ, အဃိသတးန့ၣ် အဝဲတူၢ်လိာ်ဝဲဒၣ် လၢကစၢ်ယွၤန့ၣ် ဟ့ၣ်တၢ် ကစၢ်ယွၤဟံးက့ၤတၢ်, အဃိသတးဒီးကစၢ်ယွၤမ့ၢ်တၢ်လၢအဂ့ၤလၢအဂီၢ်လီၤ. ဘၣ်ဆၣ်သနာ်က့နီၤ အဝဲန့ၣ် ပကတဲဒ်လဲၣ် အတံၤသကိးသ့ၣ်တဖၣ်အိၣ်ဝဲဒၣ်, အတံၤသကိးသ့ၣ်တဖၣ်အိၣ်ဝဲဒၣ်လၢ တၢ်တမ့ၢ်လၢအဟဲဟ့ၣ်ဂံၢ်ဟ့ၣ်ဘါအီၤဘၣ်, လၢအတၢ်ဟဲမၤတရီတပါအီၤ တဲဒီး ယတံၤသကိးမၤတရီတပါယၤလီၤ ယမဲာ်ထံလီၤ. အဃိသတးန့ၣ် အဝဲန့ၣ် တုၤမ့ၢ်အတံၤသကိးသ့ၣ်တဖၣ်န့ၣ် အတၢ်တဲအၢတဲသီန့ၣ် အဝဲန့ၣ်အမဲာ်ထံဘၣ်ယွၤလီၤဝဲဒၣ်. အဃိသတးန့ၣ် အဝဲန့ၣ်အမဲာ်ထံယွၤန့ၣ် တယွၤလၢတၢ်ကလီကလီဘၣ်. အဝဲန့ၣ်အမဲာ်ထံန့ၣ် ယွၤလီၤဝဲဒၣ်လၢကစၢ်ယွၤအမဲာ်ညါန့ၣ်လီၤ. အဃိသတးန့ၣ် အဝဲန့ၣ်ဒိးန့ၢ်ဘၣ်က့ၤဝဲတၢ်ဆိၣ်ဂ့ၤခံစးလၢတၢ်အိၣ်မူခါဆူညါအပူၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်ဖိသၢဘီတဘီန့ၣ်လီၤ. မ့မ့ၢ်တၢ်ဂ့ၢ်ဖိလွံၢ်ဘီတဘီ မဲာ်ထံလွံၢ်ဖိတဘီန့ၣ် မ့ၢ်ဝဲဒၣ်စီၤဒၤဝံးအမဲာ်ထံန့ၣ်လီၤ. စီၤဒၤဝံးအမဲာ်ထံန့ၣ်လီၤ. ပကထံၣ်ဘၣ်လၢ ထါစံးထီၣ်ပတြၢၤ 56 ဆၢဖိ 8, ကစၢ်ဧၢ, နဂံၢ်ယဟးတၢ်တဖၣ်လီၤ. ပာ်ယမဲာ်ထံလၢနထၢၣ်တၢ်ဖံးအပူၤန့ၣ်တက့ၢ်. အိၣ်ဝဲလၢနလံာ်ပူၤတမ့ၢ်ဘၣ်ဧါ. ဖဲလၢစီၤဒၤဝံး ကစၢ်ယွၤဃုထၢထီၣ်အီၤလၢ သိကရၢၢ်အပူၤ, ဒီးဖှူဝဲဒၣ်လၢသိဝံၤအလီၢ်ခံန့ၣ် အဝဲန့ၣ်တကဲထီၣ်ဘၣ်စီၤပၤတဘျီဃီဘၣ်. အဝဲန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အါမး, ဘၣ်ကွၢ်ဆၢၣ်မဲာ်ဒီးစီၤကၤလယၤ, မၤနၢၤဝဲစီၤကၤလယၤ, ဘၣ်ဆၣ်သနာ်က့န့ၣ် ခီဖျိလၢ တၢ်စံးထီၣ်ပတြၢၤဝဲဒၣ် စီၤဒၤဝံးအဃိသတးန့ၣ် စီၤပၤစီၤစီလူး အဝဲသးက့ၣ်သးကါအီၤစ့ၢ်ကီးန့ၣ်လီၤ. ပကတဲလဲၣ် စီလူးအထောင်ထောင် ဒၤဝံးအသောင်းသောင်း ခီဖျိလၢပှၤဂီၢ်မုၢ်သ့ၣ်တဖၣ် ကိးတတြီထီၣ်ဝဲဒ်န့ၣ်အဃိသတးန့ၣ် စီၤပၤစီၤစီလူး အဝဲအသးက့ၣ်ထီၣ်ဝဲဒၣ်စီၤဒၤဝံး, ဒီးအဝဲန့ၣ်ကူၣ်ထီၣ်ဝဲဒၣ်လၢကမၤသံဝဲဒၣ်စီၤဒၤဝံးလၢ ခါဆူညါစ့ၢ်ကီးန့ၣ်လီၤ. အဃိသတးန့ၣ် စီၤဒၤဝံးန့ၣ် အဝဲဘၣ်အိၣ်ပလီၢ်ပဒီအသး ထီဘိတဘိယူၢ်ဃီ လၢစီၤစီလူးအတၢ်ဃုမၤသံအပူၤန့ၣ်လီၤ. အဃိသတးလံာ်စီဆှံတဆၢယၤန့ၣ် အဝဲကွဲးဝဲဒၣ် ဖဲလၢအဝဲလဲၤတုၤဝဲဒၣ်လၢ ကိးဝဲဒၣ်လၢ ဂၤသး မြို့, ဖံလံးတံၣ်လူၢ် ပှၤဖလ့ၡသးဖိသ့ၣ်တဖၣ်အစုပူၤအခါန့ၣ် အဝဲကွဲးဝဲဒၣ်လံာ်နီၤ. အဃိသတးန့ၣ် စီၤပၤဒၤဝံးန့ၣ် မ့မ့ၢ်ဘၣ်ဆၣ်လၢကစၢ်ယွၤဃုထၢအီၤ ဒီးဖှူအီၤလၢသိဘၣ်ဆၣ်နာ်က့န့ၣ် တကဲထီၣ်ဘၣ်စီၤပၤတဘျီဃီဘၣ်. အဝဲဘၣ်တူၢ်တၢ် ဘၣ်ဃ့ၢ် အမဲာ်ထံဘၣ်ယွၤလီၤဝဲဒၣ် အနံၣ်တဖၣ်နံၣ် လၢအဆံတဖၣ်ဆံန့ၣ်လီၤ. ပကထံၣ်ဘၣ်. အဃိသတးန့ၣ် ဘၣ်ဆၣ်သနာ်က့န့ၣ် အဝဲလၢအတၢ်အိၣ်မူပူၤန့ၣ် တပာ်ကမၣ်ကစၢ်သးဘိယွၤနီတဘျီဘၣ်. အဝဲစံးထီၣ်ပတြၢၤကစၢ်သးဘိယွၤလၢအဘျုးအဖှိၣ်လၢအတၢ်အိၣ်မူပူၤထီဘိန့ၣ်လီၤ. ပမ့ၢ်ကွၢ်လၢမဲာ်ထံမဲာ်နိအကျါဒၣ်လဲာ်န့ၣ် အဝဲန့ၣ် စံးထီၣ်ပတြၢၤကစၢ်ယွၤတနံၤနွံဘျီ. အဃိသတးန့ၣ် လၢခံန့ၣ် အဝဲန့ၣ် ကဲထီၣ်ဘၣ်က့ၤစီၤပၤလၢအံၣ်စရ့လးပူၤန့ၣ်လီၤ. မ့မ့ၢ်လၢ စီၤဒၤဝံးအမဲာ်ထံခံခါတခါန့ၣ် ပကထံၣ်ဘၣ်လၢ 2 ၡမူၤအ့လး အဆၢဒိၣ် 12 အဆၢဖိ 22 န့ၣ်လီၤ. စီၤဒၤဝံးစံးဆၢဝဲဒၣ်မ့ၢ်လီၤ. ဖဲအဝဲအိၣ်မူဒံးဝဲအခါန့ၣ် ယဒုးတၢ်အီၣ်တၢ်အီဒီး ဟီၣ်တၢ်ယၢၤတၢ်လီၤ. ယဆိကမိၣ်လၢယွၤကသးကညီၤယၤဒီး တပျဲဖိသၣ်သံဘၣ်န့ၣ်လီၤ. စီၤဒၤဝံး အဝဲအံၤစီၤဒၤဝံးအမဲာ်ထံခံခါတခါမ့ၢ်နီၤ. အဝဲအံၤတခါန့ၣ် စီၤဒၤဝံးဖဲလၢအကဲဘၣ်စီၤပၤအခါ ဖဲလၢကဲဘၣ်စီၤပၤအခါန့ၣ် အဝဲမၤကမၣ်ဘၣ်ဝဲဒၣ်နီၢ်ဘၤသၡ့ဘး အဃိသတးဒီး မၤသံဘၣ်ဝဲဒၣ်နီၢ်ဘၤသၡ့ဘးအဝၤ ဒီးဒုးကဲထီၣ်ဝဲဒၣ်နီၢ်ဘၤသၡ့ဘးန့ၣ် ဒုးကဲထီၣ်လၢအဝဲအမါန့ၣ်လီၤ. လၢ ဆၢကတီၢ်ဖဲန့ၣ်အခါန့ၣ် အဝဲအဖိအိၣ်ထီၣ်ဝဲဒၣ်တဂၤ, ဖိခွါအိၣ်ထီၣ်ဝဲဒၣ်တဂၤန့ၣ်လီၤ. ဖဲန့ၣ်အခါန့ၣ် ဝံနၤသၣ်ဟဲလၢအအိၣ်ဒီး ဝံနၤသၣ်ဟဲသိၣ်က့ၤသီက့ၤအီၤ, ဒီးအဝဲန့ၣ် ပီၢ်ယၢ်လီၤက့ၤအသးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤပျၢ်တၢ်ဒဲးဘးကစီဒီး ဘၣ်ဆၣ်သနာ်က့န့ၣ် ဝံနၤသၣ်တဲအီၤလၢ မ့မ့ၢ်နဖိခွါတဂၤန့ၣ် တမူဘၣ်ဝဲဘၣ်, သံဒီးကသံဝဲန့ၣ်လီၤ. အဃိသတးန့ၣ် ဝံနၤသၣ်တဲအီၤဒီးဝံနၤသၣ်က့ၤလီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် ဒ်အမ့ၢ်ပၢ်တဂၤအသိး အဝဲမ့ၢ်ပၢ်တဂၤလၢအအဲၣ်ဘၣ်ဖိလီၤ. အဃိသတးန့ၣ် တၢ်လၢတၢ်သံတၢ်မူန့ၣ်အိၣ်ဒၣ်လၢကစၢ်ယွၤစုပူၤလီၤ. အဝဲသ့ၣ်ညါဝဲဒၣ်. အဃိသတးန့ၣ် ဘၣ်သ့ၣ်သ့ၣ်န့ၣ် ကစၢ်ယွၤန့ၣ် ကသးကညီၤဒီးကဒုးမူဒံးဖိသၣ်တဂၤအံၤဧါ. အဝဲန့ၣ် ဒုၣ်တၢ်အီၣ် ဒီးပကတဲလဲၣ် ဟီၣ်တၢ်ယၢၤတၢ် ဒုၣ်တၢ်အီၣ်နွံသီ, ဟီၣ်တၢ်ယၢၤတၢ်ဘါထုကဖၣ်, ပကတဲဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် တဒိကနၣ်တၢ်ထုကဖၣ်လၢၤဘၣ်. ဖိသၣ်ဝဲန့ၣ်သံလီၤ. တုၤမ့ၢ်အဝဲဒုၣ်တၢ်အီၣ်ဘါထုကဖၣ်တၢ်န့ၣ် နွံသီဝံၤအလီၢ်ခံန့ၣ် အဖိသၣ်န့ၣ်သံလီၤ. အဃိသတးဒီးအဝဲန့ၣ် တုၤမ့ၢ်ဖိသၣ်သံန့ၣ် အဝဲဂဲၤဆၢထၢၣ်ဒီးလုၢ်ထံလုၢ်နိ, လုၢ်ထံလုၢ်နိကူထီၣ်ကၤထီၣ် ဒီးဖှူအခိၣ်လၢသိ, ဒီးအဝဲလဲၤဘူၣ်ထီၣ်ဘါထီၣ်ကစၢ်ယွၤလၢတၢ်လုၢ်လီၢ်, ဒီးအီၣ်တၢ်အီတၢ်န့ၣ်လီၤ. အဃိသတးပကထံၣ်ဘၣ်လၢစီၤဒၤဝံးအတၢ်အိၣ်မူဝဲအံၤန့ၣ် တူၢ်လိာ်ဝဲဒၣ်ကစၢ်ယွၤတၢ်စံးဆၢအီၤလၢ ပကတဲဒ်လဲၣ် ကစၢ်ယွၤန့ၣ်မ့ၢ်ကစၢ်ယွၤလၢအသ့ၣ်ညါ, ကစၢ်ယွၤ တၢ်သံတၢ်မူန့ၣ်အိၣ်လၢအစုပူၤ အဃိသတးဒီး ကစၢ်ယွၤမ့ၢ်တသးကညီၤဘၣ်ဆၣ်သနာ်က့န့ၣ် ဖိသၣ်ဝဲမ့ၢ်တမူဘၣ်ဆၣ်သနာ်က့န့ၣ် အဝဲတပာ်ကတီၢ်အတၢ်စံးထီၣ်ပတြၢၤကစၢ်ယွၤလၢအတၢ်အိၣ်မူအပူၤဘၣ်. အဝဲစံးထီၣ်ပတြၢၤကစၢ်ယွၤလီၤ. ဘူၣ်ထီၣ်ဘါထီၣ်ကစၢ်ယွၤ, စံးထီၣ်ပတြၢၤကစၢ်ယွၤလၢအတၢ်အိၣ်မူအပူၤထီဘိလီၤ. အဃိသတးဒီး အဝဲန့ၣ် ပကထံၣ်ဘၣ်လၢ မ့ၢ်ပှၤတဂၤလၢအတူၢ်လိာ်ကစၢ်ယွၤတၢ်စံးဆၢ, တပာ်ကမၣ်ကစၢ်ယွၤဘၣ်နီတဘျီဘၣ်ဒီး ထီဘိန့ၣ် တၢ်စံးထီၣ်ပတြၢၤယွၤအဘျုးအဖှိၣ်ထီဘိအဃိသတးဒီး ဒိးန့ၢ်ဘၣ်ကဒါက့ၤအဖိခွါစီၤၡလိၤမိၣ် လၢအမ့ၢ်ဝဲဒၣ်ဖိခွါတဂၤလၢယွၤအဲၣ်အီၤဒိၣ်မးန့ၣ်လီၤ. အဃိသတးန့ၣ် တဘျီဘျီလၢပတၢ်လဲၤခီဖျိမ့ၢ်ကီမ့ၢ်ခဲ မ့ၢ်ဘၣ်ဆၣ်သနာ်က့န့ၣ် ပသုတမ့ၢ်ပှၤလၢအပာ်ဒံးပာ်ကမၣ်ကစၢ်ယွၤတဂ့ၤ. ပကအိၣ်ဒီးတၢ်စံးဘျုးစံးဖှိၣ်ကစၢ်သးဝံယွၤထီဘိလၢအဟ့ၣ်ကၣ်ဝါ အဃိသတးဒီး ထီဘိန့ၣ် ပမ့ၢ်မၤဒ်န့ၣ်န့ၣ် ပကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤ ဒ်သိးစီၤဒၤဝံးလီၤ. စီၤဒၤဝံးန့ၣ် ကစၢ်ယွၤမ့ၢ်တစံးဆၢ မ့ၢ်တစံးဆၢအတၢ်စံးဆၢဘၣ်ဆၣ်သနာ်က့န့ၣ် အဝဲန့ၣ်စံးထီၣ်ပတြၢၤကစၢ်ယွၤထီဘိလၢအတၢ်အိၣ်မူအပူၤအဃိသတးဒီး အဝဲကစၢ်ယွၤဆိၣ်ဂ့ၤက့ၤအီၤ ဟ့ၣ်က့ၤအီၤဖိခွါစီၤၡလိၤမိၣ်လၢယွၤအဲၣ်အီၤတဂၤန့ၣ်လီၤ. အဝဲမ့ၢ်တၢ်ဂ့ၢ်ဖိ လွံၢ်ဘီတဘီန့ၣ်လီၤ. မ့မ့ၢ်တၢ်ဂ့ၢ်ဖိယဲၢ်ဘီတဘီန့ၣ် ဒီးအကတၢၢ်ဖိတဘီလီၤ. မ့ၢ်ဝဲဒၣ် ပကတဲလၢမ့မ့ၢ်လၢပယီၤကလုာ်န့ၣ် ပကတဲလၢ နောင်တမျက်ရည် ပေါ့နော်, နောင်တမျက်ရည် လီၤ. အဝဲမ့ၢ်ဝဲဒၣ်တၢ်ပီၢ်ယၢ်လီၤက့ၤသးအမဲာ်ထံန့ၣ်လီၤ. ပကထံၣ်ဘၣ်လၢ လံာ်လူၤကၣ်အဆၢဒိၣ် 7 အဆၢဖိ 38 န့ၣ်လီၤ. ဒီးဟီၣ်ဝဲ, ဒီးသ့ကွံာ်အခီၣ်လၢအမဲာ်ထံ, ဒီးတြူာ်ကွံာ်ဝဲလၢအခိၣ်သူ, ဒီးနၢမူအခီၣ် ဒီးဖှူဝဲလၢတၢ်နၢမူလီၤ. အဝဲပကထံၣ်ဘၣ် တဲဝဲဒၣ်လၢပှၤတၢ်ဒဲးဘးဖိပိာ်မုၣ်တဂၤ, ပှၤတၢ်ဒဲးဘးဖိပိာ်မုၣ်တဂၤ, ဖဲလၢကစၢ်ခရံာ်န့ၣ် လဲၤအီၣ်တၢ်လၢ ပှၤဖၤရံၤၡဲတဂၤအဟံၣ်အဆၢကတီၢ်, ဖဲလၢပှၤဖၤရံၤၡဲတဂၤန့ၣ် ကွဲအီၣ်တၢ်ဆၢကတီၢ်န့ၣ် အဝဲ ကစၢ်ခရံာ်န့ၣ်လဲၤအီၣ်တၢ်ဖဲန့ၣ်, ဒီးပိာ်မုၣ်တဂၤအံၤန့ၣ် ပိာ်မုၣ်လၢပှဲၤဒီးတၢ်ဒဲးဘးတဂၤအံၤနီၤ, ပှၤတၢ်ဒဲးဘးဖိပိာ်မုၣ်တဂၤန့ၣ် သ့ၣ်ညါလၢကစၢ်ခရံာ်န့ၣ် ဟဲအီၣ်တၢ်ဖဲန့ၣ်အဃိသတးဒီး အဝဲလဲၤဝဲဒၣ်လၢကစၢ်ခရံာ်အအိၣ်, ဒီးအဝဲန့ၣ်အမဲာ်ထံလီၤဝဲဒၣ်လၢကစၢ်ခရံာ်အခီၣ်လိၤန့ၣ်လီၤ. ပိာ်မုၣ်တဂၤအံၤန့ၣ် မ့ၢ်ဝဲဒၣ် ပမ့ၢ်ကွၢ်လၢ လံာ်ယိၤဟၣ်အဆၢဒိၣ် 11 အပူၤန့ၣ် ပကထံၣ်ဘၣ်လီၤ. မ့ၢ်ဝဲဒၣ်အမံၤမ့ၢ်ဝဲဒၣ်နီၢ်မၤရံလီၤ. အဝဲန့ၣ်ဒီပုၢ်ဝဲၢ်ဒီးနီၢ်မၤသး ဒီးစီၤလါစရူးန့ၣ်လီၤ. အဝဲလံာ်စီဆှံလံာ်ယိၤဟၣ်ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ် နီၢ်မၤရံန့ၣ် အဝဲသ့ၣ်ညါဝဲလၢကစၢ်ခရံာ်ဟဲဝဲဒၣ်လၢ ပှၤဖၤရံၤၡဲတဂၤဟံၣ်ဟဲအီၣ်တၢ်အဃိသတးန့ၣ် အဝဲန့ၣ်ဟဲဝဲဒၣ်လၢတၢ်ပီၢ်ယၢ်လီၤက့ၤအသး, ဟဲစိာ်ဝဲဒၣ်ပလီလၢၢ်ဝါတဖျၢၣ်နီၤ, ထံနၢမူပလီလၢၢ်ဝါတဖျၢၣ်နီၤ, အဝဲဒၣ်ဒိးသ့ၣ်ဖးဝဲဒၣ်ပလီလၢၢ်ဝါတဖျၢၣ်, ဒီးလူလီၤလၢကစၢ်ခရံာ်အလိၤ, ဒီးအဝဲန့ၣ်အမဲာ်ထံလီၤလၢကစၢ်ခရံာ်အခီၣ်လိၤန့ၣ်လီၤ. ကစၢ်ခရံာ်အခီၣ်လိၤဒီးထွါဝဲဒၣ်လၢအခိၣ်သူန့ၣ်လီၤ. အဃိသတးန့ၣ် မဲာ်ထံဖိဝဲအံၤန့ၣ် မ့ၢ်ဒၣ်မဲာ်ထံလၢအလၢပှဲၤဒီး မ့ၢ်ဒၣ်မဲာ်ထံလၢတၢ်ပီၢ်ယၢ်လီၤက့ၤသးမဲာ်ထံလီၤ. ကစၢ်ယွၤတူၢ်လိာ်အီၤန့ၣ်လီၤ. ကစၢ်ယွၤတဲအီၤလၢ ကစၢ်ယွၤဟ့ၣ်အီၤ တၢ်ပျၢ်တၢ်ဒဲးဘး, ဒီးကစၢ်ယွၤစံးဆၢအီၤလၢ နတၢ်နာ်န့ၣ် အုၣ်က့ၤခီၣ်က့ၤနၤလံန့ၣ်လီၤ. အဃိသတးဒီး လၢပတၢ်မူအပူၤန့ၣ် ပမ့ၢ်လၢပှဲၤဒီးတၢ်ဒဲးဘးန့ၣ် မ်ပကဂၢ်လီၤက့ၤပမဲာ်ထံလၢကစၢ်ခီၣ်ထံး, လၢတၢ်ပီၢ်ယၢ်လီၤက့ၤအသး, ပမ့ၢ်ဂၢ်လီၤပမဲာ်ထံလၢကစၢ်ခရံာ်အခီၣ်ထံး, ဒီးလၢတၢ်ပီၢ်ယၢ်လီၤက့ၤမၤသးမးဒီး ပကဒိးန့ၢ်ဘၣ်က့ၤတၢ်ပျၢ်တၢ်ဒဲးဘး, ဒီးပကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤန့ၣ်လီၤ. ဘၣ်မနုၤအဃိသတးလၢပတဲဒ်န့ၣ်လဲၣ်န့ၣ် တဘျီဘျီ တၢ်သိၣ်ကမၣ်သီကမၣ်အိၣ်ထီၣ်ဝဲဒၣ်, တဲဝဲဒၣ်လၢ ပှၤလၢစူၢ်က့ၤနာ်က့ၤကစၢ်ခရံာ်န့ၣ် ကွၢ်ဖဲလူၤဖဲအသးမၤဖဲအသး, တၢ်အုၣ်က့ၤခီၣ်က့ၤန့ၣ် တဟါမၢ်ဘၣ်. ကစၢ်ခရံာ်န့ၣ်တတဲတၢ်ဒ်နီတဘျီဘၣ်နီၤ. ကစၢ်ခရံာ်န့ၣ်ဟဲလီၤလၢပှၤတၢ်ဒဲးဘးဖိအဂီၢ်, ဒ်သိးပှၤတၢ်ဒဲးဘးဖိသ့ၣ်တဖၣ်န့ၣ် ကပီၢ်ယၢ်လီၤက့ၤအသး, ဒီးဟဲဆူအအိၣ်ဒီးနာ်အီၤန့ၣ်လီၤ. အဃိသတးန့ၣ် ပမ့ၢ်နာ်ကစၢ်ခရံာ်န့ၣ် ပသုတမ့ၢ်ပှၤလၢအလူၤဖဲအသးမၤဖဲအသးတဂ့ၤ. အဃိသတးန့ၣ် ပကဘၣ်ဟးဆှဲးစ့ၢ်ကီး တၢ်စူၢ်ကမၣ်နာ်ကမၣ်သ့ၣ်တဖၣ်, ပဘၣ်ပလီၢ်ပသးလၢတၢ်စူၢ်ကမၣ်နာ်ကမၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ဂ့ၢ်လၢလီၢ်ခံကတၢၢ်ဖိတဘီအံၤန့ၣ် မ့ၢ်ဝဲဒၣ်ဒီး မဲာ်ထံလၢအအိၣ်ဒီးတၢ်ပီၢ်ယၢ်လီၤက့ၤသးန့ၣ်လီၤ. ပမ့ၢ်ပီၢ်ယၢ်လီၤက့ၤပသးလၢမဲာ်ထံမဲာ်နိမးဒီး ပကဒိးန့ၢ်ဘၣ်က့ၤ တၢ်ပျၢ်တၢ်ဒဲးဘး ဒီးတၢ်အုၣ်က့ၤခီၣ်က့ၤန့ၣ်လီၤ. တၢ်ကတိၤလၢခံမ့ၢ်ဒ်အံၤလီၤ. ဒ်တၢ်ဂ့ၢ်စံးဘၣ်ပှၤလၢမဲာ်ထံလၢအဘၣ်ထွဲဒီးယွၤန့ၣ်ဒီး, မ်ပသုတဒုးလီၤပမဲာ်ထံလၢတၢ်ကလီကလီတဂ့ၤ. မဲာ်ထံမဲာ်နိန့ၣ် ကအိၣ်ကဆိးဝဲတနၤလီၤ. ဒီးမ့မ့ၢ်လၢမုၢ်ဆ့ၣ်ထီၣ်န့ၣ် တၢ်သူၣ်ဖှံသးညီအိၣ်ထီၣ်ဝဲလီၤ. အဃိသတးဒီး ဖဲလၢမုၢ်နၤအဆၢကတီၢ်န့ၣ် ပကဂၢ်လီၤပမဲာ်ထံလၢအဘၣ်ထွဲဒီးယွၤ, ဒီးယွၤကဒုးထူၣ်ဖျဲးထီၣ်ပှၤလၢပတၢ်လဲၤခီဖျိတၢ်ကီတၢ်ခဲသ့ၣ်တဖၣ်အပူၤ, ဒီးယွၤကဟ့ၣ်ပှၤလၢတၢ်သူၣ်ဖှံသးညီ တၢ်သူၣ်ခုသးခုန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. တၢ်ဘျုးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပဝဲၢ်သရၣ်လၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ခဲအံၤလၢတၢ်ဆီၣ်ထွဲက့ၤတၢ်ကစီၣ်အဂီၢ်န့ၣ်ဒီး ပကနၢ်ဟူဘၣ်တၢ်သးဝံၣ်တယုၢ်လၢပဝဲၢ်သရၣ်စၣ်စံန့ၣ်လီၤ. ယစံးဘျုးယွၤလၢအမၤစၢၤယၤထီဘိ, ဖဲယအိၣ်ယဲဒီးမဲာ်ထံမဲာ်နိ, သးပူၤကွဲၤဒီးတၢ်ဘၣ်ယိၣ် သးလီၤဘှါလၢတၢ်မၤကွၢ်အါ အခါ, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပဃၣ်ယၤ. ယစံးဘျုးယွၤလၢအမၤစၢၤယၤထီဘိ, ဖဲယအိၣ်ယဲဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ်, သးလီၤဘှါလၢတၢ်မၤကွၢ်အါမံၤ ဆီၣ်သနံးယၤအခါ, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပဃၣ်ယၤ. တဘျီဘျီ ယအိၣ်ဘၣ်ယဲလၢ တၢ်မုာ်အကစၢၢ်ဒီခိၣ်, လဲၤစ့ၢ်ကီးယဲလၢတၢ်ဖီတၢ်ယာ်တြီလၢယိာ်, သးအုးယဲဒၣ်လၢမုၢ်ဆါ, သးအုးစ့ၢ်ကီးလၢမုၢ်နၤ, ဘၣ်ဆၣ်ယွၤအဘျုးအဖှိၣ်န့ၣ် ဘၣ်လၢဒၣ်ယၤ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, ကသန့ၤယသးလၢနၤဒီး ကဟံးဃာ်နကလုၢ်ကထါ. ယစံးဘျုးယွၤလၢအမၤစၢၤယၤထီဘိ, ဖဲယအိၣ်ယဲဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ်, သးလီၤဘှါလၢတၢ်မၤကွၢ်အါမံၤ ဆီၣ်သနံးယၤအခါ, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပဃၣ်ယၤ. တဘျီဘျီ ယအိၣ်ဘၣ်ယဲလၢ တၢ်မုာ်အကစၢၢ်ဒီခိၣ်, လဲၤစ့ၢ်ကီးယဲလၢတၢ်ဖီတၢ်ယာ်တြီလၢယိာ်, သးအုးယဲဒၣ်လၢမုၢ်ဆါ, သးအုးစ့ၢ်ကီးလၢမုၢ်နၤ, ဘၣ်ဆၣ်ယွၤအဘျုးအဖှိၣ်န့ၣ် ဘၣ်လၢဒၣ်ယၤ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, ကသန့ၤယသးလၢနၤဒီး ကဟံးဃာ်နကလုၢ်ကထါ. တဘျီဘျီ ယအိၣ်ဘၣ်ယဲလၢ တၢ်မုာ်အကစၢၢ်ဒီခိၣ်, လဲၤစ့ၢ်ကီးယဲလၢတၢ်ဖီတၢ်ယာ်တြီလၢယိာ်, သးခုယဲဒၣ်လၢမုၢ်ဆါ, သးအုးစ့ၢ်ကီးလၢမုၢ်နၤ, ဘၣ်ဆၣ်ယွၤအဘျုးအဖှိၣ်န့ၣ် ဘၣ်လၢဒၣ်ယၤ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, ကသန့ၤယသးလၢနၤဒီး ကဟံးဃာ်နကလုၢ်ကထါ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, ကသန့ၤယသးလၢနၤဒီး ကဟံးဃာ်နကလုၢ်ကထါ. တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဂၤဒဲးတက့ၢ်. တၢ်ဘျုးလီၤ. အခဲအံၤ ပလဲၤလၢတၢ်ထုကဖၣ် အလၢပှဲၤအဆၢကတီၢ်န့ၣ်လီၤ. တကတီၢ်နၣ်ရံၣ်အံၤ ပသရၣ်မုၣ် Mercy အဝဲဒၣ်ကဆှၢပှၤလၢတၢ်ထုကဖၣ်န့ၣ်လီၤ. ဒီးတဘျီဃီ ဘါထုကဖၣ်စံးဘျုးကစၢ်ယွၤလၢ ပသရၣ်မုၣ်စ့ဒိၣ် ဒီးဖိလံၤသ့ၣ်တဖၣ် ဒီးပတၢ်ကတဲာ်ကတီၤ တနံၤညါအံၤ ကတဲာ်ကတီၤန့ၢ်ပှၤ ပှၤလၢကတဲာ်ကတီၤကိးဂၤဒဲးအဂီၢ် ပသရၣ်မုၣ်ဝဲဒၣ်ကဘါထုကဖၣ်စ့ၢ်ကီးန့ၣ်လီၤ. အဆိပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢဝံၤဒီး ပသရၣ်မုၣ်ကဘါထုကဖၣ်မ့ၢ်ဝံၤ ပကဆီၣ်ထွဲသကိးလၢဒိကနၣ်စၢ်ဧၢ. တၢ်ထုကဖၣ်အဆၢကတီၢ် တုၤပာ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမ့ၢ်ဒၢမၤ ကယဲၢ်ယသးလီၤတၢ်, တၢ်ကီတၢ်ခဲမ့ၢ်ဘၣ်ယၤဒီး ဒ်သိးကဒိတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်ယွၤလၢမူခိၣ်, ပစံးဘျုးနၤလၢပသးဒီဖျၢၣ်ညါလီၤ. ပမ့ၢ်ကွၢ်တၢ်အိၣ်မူ တၢ်လဲၤခီဖျိ တၢ်ဆီၣ်သနံးသ့ၣ်တဖၣ်န့ၣ် ဟ့ၣ်တၢ်လွဲၢ်အကလုာ်ကလုာ်ဘၣ်ဆၣ်သနာ်က့န့ၣ် ကစၢ်တဒုးတ့ၢ်ဒံးပှၤဆူတၢ်ဟးဂူာ်ဟးဂီၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. အဒိၣ်အအါလၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ကစၢ်ဟ့ၣ်ခွဲးဟ့ၣ်ယာ်ပဝဲဖိလံၤသ့ၣ်တဖၣ်လၢ ပကရ့လိာ်မုာ်လိာ်ပသးဒီးနၤ ဘူၣ်ထီၣ်ဘါထီၣ်သကိးဘၣ်နၤလၢသရိာ်စီဆှံတဖျၢၣ်အံၤအဃိသတးဒီး ပစံးဘျုးနၤလၢပသးဒီဖျၢၣ်ညါလီၤ. ပၢ်သးဘိယွၤဧၢ, ဖဲပှၤတနီၤနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ပျံၤတၢ်ဖုး တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဘၣ်မိၢ်ဘၣ်မးအကတီၢ်ဒၣ်လဲာ်န့ၣ် ပဝဲသ့ၣ်တဖၣ် ပဟ့ၣ်ပဒိးန့ၢ်ဘၣ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်အဝဲအံၤန့ၣ် ခီဖျိလၢကစၢ်ဘျုးဖှိၣ် ကစၢ်တၢ်ဆိၣ်ဂ့ၤဆိၣ်ဝါအဃိ ပသးအိၣ်စံးဘျုးစံးထီၣ်ပတြၢၤက့ၤကစၢ်ဒိၣ်မးန့ၣ်လီၤ. တကးဒံးဘၣ် တနံၤညါအံၤ ပကီၢ် လီၤလီၤဆီဆီ တၢ်ကဟုကယာ်ဝဲၤကျိၤ အိၣ်ဒီးတၢ်စံးဘျုးစံးဖှိၣ်က့ၤမိၢ်တၢ်အိၣ်ဖှိၣ်တဖုအံၤ တၢ်ရဲၣ်တၢ်ကျဲၤ ဘၣ်တၢ်ဒ်တၢ်ပာ်ပနီၣ်အီၤလၢတနံၤညါအံၤအသိး ဒ်ပဃ့ဆိတၢ်လၢနၤကစၢ်အိၣ်ဒီးပှၤလၢပတၢ်ရဲၣ်တၢ်ကျဲၤ ကဲထီၣ်လိၣ်ထီၣ်အသးလၢကစၢ်ဘျုးဖှိၣ် ကစၢ်တၢ်ဆိၣ်ဂ့ၤဆိၣ်ဝါ အဃိသတးဒီးတၢ်ဘျုးလီၤ. ပစံးဘျုးဘၣ်နၤဒိၣ်မးလၢကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ်ဒ်သိးအံၤန့ၣ်လီၤ. တကးဒံးဘၣ်လၢပ မုၢ်ဆါဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ပထံၣ်ဘၣ် ပနၢ်ဟူဘၣ်စ့ၢ်ကီး တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, တၢ်ကစီၣ်လၢအမုာ်သ့ၣ်တဖၣ်လၢ ဟ့ၣ်ပှၤတၢ်ဂံၢ်တၢ်ဘါလၢပတၢ်အိၣ်မူပူၤ ပတၢ်ပကစိာ်မူစိာ်ဂဲၤအီၤ အဃိသတးဒီးပစံးဘျုးနၤလီၤ. ဒီးပသးအိၣ်စံးဘျုးစံးထီၣ်ပတြၢၤစ့ၢ်ကီးနၤလၢကစၢ် လၢပကီၢ်ဆီထံးအပူၤ ကစၢ်ဟ့ၣ်ပှၤတၢ်အိၣ်ဖှိၣ်ဒ်သိးတဖုအံၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢပတၢ်အိၣ်ဖှိၣ်တဖုအံၤ မၤဝဲအဂ့ၤကတၢၢ်လၢပတၢ် ပကီၢ်ပူၤ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ တၢ်သုးလီၢ်သုးကျဲအဃိသတးန့ၣ် ပဟဲဒီးသုးဘူးဘၣ်ပသးလၢတၢ်လီၢ်ဖဲအံၤအိၣ်ဝဲဒီးသၢနံၣ်လံ လၢသၢနံၣ်အတီၢ်ပူၤ ကစၢ်ဧၢ, ပထံၣ်ဘၣ်လၢတၢ်အီၣ်တၢ်အီမ့ၢ်ဂ့ၤ, လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢတၢ်အိၣ်တၢ်ဆိးမ့ၢ်ဂ့ၤ, ဒီးလၢတၢ်ကလုာ်ကလုာ်လၢကျိၤကျဲသ့ၣ်ကလုာ်ကလုာ်လၢဖိသၣ်သ့ၣ်တဖၣ် တၢ်မၤလိမၤဒိးအပူၤမ့ၢ်ဂ့ၤစ့ၢ်ကီးန့ၣ် ကစၢ်ဧၢ, ပထံၣ်ဘၣ်လၢတၢ်အိၣ်ဖှိၣ်တဖုအံၤ ဂဲၤလိာ်ဝဲအဂ့ၤကတၢၢ် မၤဝဲအဂ့ၤကတၢၢ်အဃိ ပစံးဘျုးဘၣ်နၤ, ဒီးပပာ်ကဖၢလၢဘၣ်ပသးလၢပအိၣ်ဒီးတၢ်အိၣ်ဖှိၣ်ဒ်သိးအံၤတဖုအဃိသတးန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤလၢပသးဒီဖျၢၣ်ညါဝံၤ ပသးအိၣ်ဃ့သကွံာ်ကညးထီၣ်စ့ၢ်ကီးတၢ်လၢနၤလီၤ. အဆိန့ၣ် ပသးအိၣ်ဃ့သကွံာ်ကညးထီၣ်တၢ်လၢနၤ လၢပတၢ်အိၣ်ဖှိၣ်တဖုအံၤန့ၣ်လီၤ. ပထံၣ်ဘၣ်လီၤ တၢ်အိၣ်ဖှိၣ်တဖုအံၤဒ်မ့ၢ်တၢ်အိၣ်ဖှိၣ်လၢလဲၤလၢညါအိၣ်လၢညါလၢပတၢ် ပကီၢ်ပူၤစ့ၢ်ကီး မ့ၢ်စ့ၢ်ကီးတၢ်အိၣ်ဖှိၣ်လၢ ပကြၢးကွၢ်လိဒိၣ်ထီၣ်ထီတၢ်အိၣ်ဖှိၣ်တဖုစ့ၢ်ကီးန့ၣ်လီၤ. ပၢ်ယွၤဧၢ, အဝဲ လၢတၢ်အိၣ်ဖှိၣ်ပူၤအိၣ်ဒီးတၢ်အိၣ်ဖှိၣ်သရၣ် ဒီးသးစၢ်တၢ်အိၣ်ဖှိၣ်သရၣ်သ့ၣ်တဖၣ်, ပၢ်ယွၤဧၢ, တၢ်အိၣ်ဖှိၣ်သရၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပှၤလၢဘၣ်ထွဲသ့ၣ်တဖၣ် ကိးဒံကိးနီၢ်ဂၤဒဲး ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါလၢတၢ်တီခိၣ်ရိၣ်မဲတၢ်အိၣ်ဖှိၣ်အပူၤစ့ၢ်ကီး ကစၢ်ကအိၣ်ဒီးကလဲၤဃုာ်တၢ်ဒီး ကစၢ်ဟံးစုနဲၣ်ကျဲအီၤန့ၣ် ပလိၣ်ကစၢ်တၢ်မၤစၢၤလီၤစိၤဘၣ်စ့ၢ်ကီးဒ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်အိၣ်ဖှိၣ်ခိၣ်နၢ်လၢ ပၢဆှၢရဲၣ်ကျဲၤတၢ်အိၣ်ဖှိၣ်တဖုအံၤစ့ၢ်ကီး တၢ်သုးတၢ်ကျဲၤ တၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ်ကအိၣ်ဝဲအကလုာ်ကလုာ်မ့ၢ်မ့ၢ်လီၤ. လၢပတတဲပတထံၣ်ပတသ့ၣ်ညါစ့ၢ်ကီးကအိၣ်လီၤ. တၢ်ခဲလၢာ်န့ၣ် ပအးလီၤလၢကစၢ်စုပူၤလီၤ. ဆိၣ်ဂ့ၤဘၣ်ပမိၢ်တၢ်အိၣ်ဖှိၣ်တဖုအံၤ ပှၤလၢအဘၣ်ထွဲဒီးကိးဒံကိးနီၢ်ဂၤဒဲးန့ၣ်တက့ၢ်. ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံကိးနီၢ်ဂၤဒဲး ပသ့ၣ်ညါဘၣ်လီၤ. တၢ်အိၣ်ဖှိၣ်တဖုအံၤဖဲ တၢ်မၤစၢၤလိၣ်တဘျီလၢ်လၢ်လၢတၢ်သုးလီၢ်သုးကျဲမ့ၢ်ဂ့ၤ, လၢထံဒိၣ်မ့ၢ်ဂ့ၤ, လၢဟီၣ်ခိၣ်ဟူးမ့ၢ်ဂ့ၤန့ၣ် ပာ်ဖျါထီၣ်အတၢ်အဲၣ် ပာ်ဖျါထီၣ်တၢ်ဃူတၢ်ဖိး ပာ်ဖျါထီၣ်တၢ်ဖံးတၢ်မၤသ့ၣ်တဖၣ်အဃိန့ၣ် ပစံးဘျုးဘၣ်နၤဒီးပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ်အတၢ်ဖံးတၢ်မၤလၢ ကဖံးမ မၤဝဲရဲၣ်ကျဲၤဝဲဆူမဲာ်ညါသ့ၣ်တဖၣ်စ့ၢ်ကီး ပအးလီၤလၢကစၢ်စုပူၤ ကစၢ်ကဆိၣ်ဂ့ၤဆိၣ်ဝါဘၣ်ဝဲသ့ၣ်တဖၣ် ကိးဒံကိးနီၢ်ဂၤဒဲး စးထီၣ်လၢတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ် ပှၤမၤသကိးတၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ် ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ကိးထၢဒဲးန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢမၤသကိးတၢ်လၢအိၣ်လၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီး ပသ့ၣ်ညါဘၣ်လီၤ. ထီဘိဒီးထီဘိ ဟ့ၣ်မၤဘူၣ်မၤတီၢ်ဝဲဒၣ်တၢ်အိၣ်ဖှိၣ်တၢ်လဲၤဆူမဲာ်ညါအဂီၢ်အဃိသတးန့ၣ် ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် လၢတၢ်အိၣ်တၢ်ဆိးအလီၢ်စ့ၢ်ကီး ကအိၣ်ဘံၣ်အိၣ်ဘၢဘၣ်ဝဲ ကအိၣ်ဆူၣ်အိၣ်ချ့ဘၣ်ဝဲကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဟ့ၣ်ပာ်သးဘိစီဆှံယွၤပကစၢ်လၢမူခိၣ် ပသးဃ့သကွံာ်ကညးထီၣ်စ့ၢ်ကီးတၢ်လၢနၤလၢပတၢ်အိၣ်ဖှိၣ်ပူၤအံၤစ့ၢ်ကီး ပသ့ၣ်ညါဘၣ်လီၤ. အိၣ်စ့ၢ်ကီးဒီးမှံတုၤပှၤတီလုၢ်ဒိၣ်ပှ့ၤဒိၣ်သ့ၣ်တဖၣ် မိၢ်ပၢ်ဖံဖုလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် လၢသူၣ်က့သးပှၢ်ကတီၢ်န့ၣ် ကဒိးန့ၢ်ဘၣ်တၢ်ကဟုကယာ်အလၢပှဲၤ ဒီးလၢတၢ်ကွၢ်ဆၢၣ်မဲာ်ဒ်သိးအပူၤန့ၣ် ကအိၣ်ဒီးသးတၢ်ဂံၢ်တၢ်ဘါအဂီၢ်န့ၣ် ကစၢ်ကတိစၢၤမၤစၢၤဘၣ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ဒီးအိၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပှၤလၢဟဲအိၣ်ကဒုဖဲအံၤသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ် ပၢ်ယွၤဧၢ, ကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, ကသံၣ်ကသီလၢဆိးကါဝဲသ့ၣ်တဖၣ်စ့ၢ်ကီး ကဘၣ်လီၤဖီၣ်ဒ့ဒီးတၢ်အိၣ်ဆူၣ်အိၣ်ချ့, ကဘူၣ်က့ၤဘျါက့ၤကသ့ဒီး ကမ့ၢ်စ့ၢ်ကီး တၢ်အုၣ်သးအဂ့ၤကတၢၢ်လၢကစၢ်ဘီမုၢ်တၢ်သးခုကစီၣ်အဂီၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဟ့ၣ်ပာ်သးဘိစီဆှံယွၤပကစၢ်အိၣ်လၢမူခိၣ်, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒ်ပထံပကီၢ်တဘ့ၣ်အံၤ အတၢ်လဲၤဆူမဲာ်ညါန့ၣ်လီၤ. ပထံၣ်ဘၣ်လီၤတၢ်ကွၢ်ဆၢၣ်မဲာ်သ့ၣ်တဖၣ်လၢ ပဝဲပှၤကညီသ့ၣ်တဖၣ် တၢ်ဒုးတၢ်ယၤလိာ်သးမ့ၢ်ဂ့ၤ, လၢန့ဆၢၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ဂ့ၤ, တၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဝဲအကလုာ်ကလုာ်တကးဒံးဘၣ် ဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ပသ့ၣ်ညါဘၣ်လၢ ကီၢ်ပယီၤထးခီသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး ထံဒိၣ်အဃိသတး ဘၣ်တၢ်ဟ့ၣ်ပလီၢ်စ့ၢ်ကီး ပဝဲလၢပှၤလၢအိၣ်လၢတၢ်ဖီလာ်သ့ၣ်တဖၣ်လၢထံကဒိၣ်န့ၣ်လီၤ. အဃိသတးန့ၣ် ပတၢ်ကီတၢ်ခဲ တၢ်လဲၤခီဖျိဒ်သိးအံၤသ့ၣ်တဖၣ်ဒီး ပၢ်ယွၤဧၢ, ပဝဲပှၤဟီၣ်ခိၣ်ဖိပမၤ ပတြီဆၢတသ့ဘၣ်အဃိသတးန့ၣ် ပအးလီၤတၢ်ခဲလၢာ်လၢကစၢ်စုပူၤလီၤ. ပဃ့လၢကစၢ်ကတဲာ်ကတီၤဆိန့ၢ်ပှၤ တၢ်လၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ပၢ်ယွၤဧၢ, ပတူၢ်အီၤကန့ၢ်ခီ ကကဲဒီး ပလဲၤခီဖျိအီၤကန့ၢ်ကသ့ လၢခီဖျိလၢကစၢ်ဘျုးဖှိၣ်ကစၢ်တၢ်ဆိၣ်ဂ့ၤဆိၣ်ဝါကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ဖိမုၣ်ဖိခွါသ့ၣ်တဖၣ် ပကီၢ်ဖိကီၢ်လံၤသ့ၣ်တဖၣ်လၢဘၣ်သုးလီၢ်သုးကျဲသ့ၣ်တဖၣ်န့ၣ်လီၤ. ဘၣ်ဟးအိၣ်လၢတၢ်လီၢ်အါပူၤအါတီၤ ဒီးဘၣ်တၢ်အံးထွဲကွၢ်ထွဲအီၤလၢတၢ်အိၣ်ဖှိၣ်ကီၢ် အါဒူၣ်အါထၢ အဃိသတးန့ၣ် ပစံးဘျုးဘၣ်စ့ၢ်ကီးနၤလၢပကစၢ်အိၣ်ဒီးကစၢ်ပှၤသ့ၣ်တဖၣ်လၢ အိၣ်ဒီးတၢ်အဲၣ်တၢ်ကွံလၢ အိးထီၣ်အသးလၢတၢ်တူၢ်လိာ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဘၣ်ထံဖိကီၢ်ဖိသ့ၣ်တဖၣ်လၢပလဲၤပဟးအိၣ်ကဒုတၢ်လီၢ်တတီၤဂ့ၤတတီၤဂ့ၤစ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢနူလိနၢ်လိသူၣ်ဆးသးဆး အိၣ်မူဒ်တၢ်ဘၣ်ကစၢ်သးကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးဒ်ပကီၢ်ဖိကီၢ်လံၤလၢအိၣ်တ့ၢ်လၢကီၢ်ပူၤသ့ၣ်တဖၣ်စ့ၢ်ကီး ပသ့ၣ်ညါဘၣ်လီၤ. ဘၣ်အိၣ်လၢတၢ်ပျံၤတၢ်ဖုးထီဘိဒီးထီဘိန့ၣ် ပနၢ်ဟူဘၣ်တၢ်သ့ၣ်တဖၣ်လၢပတဆၢနၢ်ဟူဘၣ်သ့ၣ်တဖၣ်န့ၣ် ကဲထီၣ်အသးထီဘိဒီးထီဘိလီၤ. အဃိသတးန့ၣ် ကစၢ်ကအိၣ်ပူၤဒီးအဝဲသ့ၣ် ကစၢ်ကဟုဘံၣ်ကယာ်ဘၢသူၣ်ဒဲဝးတရံးဘၣ်အဝဲသ့ၣ်တဖၣ်အဂီၢ်န့ၣ် ပလိၣ်စ့ၢ်ကီးကစၢ်တၢ်မၤစၢၤန့ၣ်လီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, ဒီးလၢတနံၤညါအံၤ ပစံးဘျုးနၤလၢ ဒ်ပကီၢ်တၢ်ကဟုကယာ်ဝဲၤကျိၤအိၣ်ဒီး တၢ်ရဲၣ်တၢ်ကျဲၤလၢတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ပထံၣ်ဘၣ်လၢ ဟဲအိၣ်ဝဲဒၣ် ကဒုဝဲဒၣ်လၢကၠိကရၢၢ်ပူၤဖဲအံၤန့ၣ် အိၣ်ဝဲဒၣ် 3 နံၣ်လံ. ပၢ်ယွၤဧၢ, မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဒီးအဝဲသ့ၣ်တဖၣ်စ့ၢ်ကီး ဂံၢ်ထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢကစၢ်မၤဘၣ်အီၤဒီး စံးဘျုးစံးဖှိၣ်ဘၣ်စ့ၢ်ကီးတၢ်အိၣ်ဖှိၣ်သ့ၣ်တဖၣ်လီၤ. ပစံးဘျုးဘၣ်နၤဒိၣ်မးလီၤ. အဝဲသ့ၣ်တဖၣ်စ့ၢ်ကီး ကခါဃီၤအခီၣ်လၢတၢ်လီၢ်အဂၤတတီၤ လၢတၢ်သုးတၢ်ကျဲၤက့ၤဖိလံၤ တၢ်ကဘၣ်ကူၣ်သ့သ့ၣ်တဖၣ်အဂီၢ်မ့ၢ်ဂ့ၤ, တၢ်အိၣ်တၢ်ဆိးသ့ၣ်တဖၣ်အဂီၢ်မ့ၢ်လီၤ. ပၢ်ယွၤဧၢ, ကစၢ်ကကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ် ပထံၣ်ဘၣ်လီၤ. ဖိမုၣ်ဖိခွါသ့ၣ်တဖၣ် အိၣ်လၢသူၣ်စၢ်သးဘီၣ်အဃိသတးဒီး တဘျီတခီၣ်န့ၣ် ကဲထီၣ်စ့ၢ်ကီးတၢ်လီၤပျံၤလီၤဖုးတၢ်ကိၢ်တၢ်ဂီၤလၢမိၢ်ပၢ်သ့ၣ်တဖၣ် ဒီးပှၤအံးထွဲကွၢ်ထွဲသ့ၣ်တဖၣ်အဂီၢ်လီၤ. ကစၢ်ကအိးထီၣ်တၢ်ဆိၣ်ဂ့ၤဆိၣ်ဝါကျဲ, ကစၢ်ကအိၣ်ဒီးအဝဲသ့ၣ်, ကလဲၤဃုာ်တၢ်ဒီးအဝဲသ့ၣ်, ကစၢ်ကဟံးစုနဲၣ်ကျဲဘၣ်အဝဲသ့ၣ်, ဒီးတၢ်ဆိၣ်ဂ့ၤဆိၣ်ဝါ ကမ့ၢ်စ့ၢ်ကီးဖိမုၣ်ဖိခွါသ့ၣ်တဖၣ်လၢသ့ၣ်ညါစံးဘျုးဆၢက့ၤတၢ်ဆိၣ်ဂ့ၤဆိၣ်ဝါဒီးအိၣ်မူ နူလိနၢ်လိသူၣ်ဆးသးဆးကသ့အဂီၢ်န့ၣ် ပၢ်ယွၤဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ပၢ်သးဘိစီဆှံယွၤပကစၢ်လၢမူခိၣ် တယံာ်လၢၤဘၣ်ဒီး ဖိလံၤသ့ၣ်တဖၣ်လၢတၢ်ကဟုကယာ်ကၠိဖိသ့ၣ်တဖၣ်မ့ၢ်ဂ့ၤ, ပဖိပလံၤလၢတၢ်အိၣ်ဖှိၣ်ဖဲအံၤသ့ၣ်တဖၣ်မ့ၢ်ဂ့ၤ, လၢပကီၢ်ပူၤသ့ၣ်တဖၣ်မ့ၢ်ဂ့ၤ, ကဘၣ်စးထီၣ်တၢ်ဖံးလိမၤဒိးတၢ်ရဲၣ်တၢ်ကျဲၤန့ၣ်လီၤ. ဖိလံၤသ့ၣ်တဖၣ်တနီၤန့ၣ် တမၤလိမၤဒိးတၢ်ဘၣ်တၢ်ဘၣ်, တဘၣ်ဆၣ် ဖိလံၤလၢဒိးန့ၢ်ဘၣ်ခွဲးဂ့ၤယာ်ဘၣ်လၢကမၤလိမၤဒိးဘၣ်တၢ်သ့ၣ်တဖၣ်အဂီၢ်စ့ၢ်ကီး ပၢ်ယွၤဧၢ, ပအးလီၤစ့ၢ်ကီးလၢကစၢ်စုပူၤ လၢဒီတနံၤအတၢ်ဖံးလိမၤဒိးပူၤ တၢ်ဃုထၢသ့ၣ်တဖၣ်စ့ၢ်ကီး ကမ့ၢ်ဒၣ်တၢ်ဃုထၢလၢအဘၣ်ကစၢ်သးကသ့အဂီၢ်န့ၣ် ပၢ်ယွၤဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ် တၢ်အိၣ်မူပူၤစ့ၢ်ကီး ကစၢ်ကသူၣ်ဒဲဝးတရံးအီၤ ပနၢ်ဟူဘၣ်တၢ် သ့ၣ်တဖၣ်န့ၣ် မၤအသးန့ၣ် ကဲထဲတၢ်လီၤပျံၤလီၤဖုးသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် ကစၢ် ပသ့ၣ်ညါဘၣ်လၢကစၢ်တပာ်တ့ၢ်ပှၤကလီပှၤဘၣ်. မ့မ့ၢ်တခီ ကစၢ်အဲၣ်ပှၤ ကစၢ်ဆိၣ်ဂ့ၤတ့ၢ်လံပှၤအသိးန့ၣ် ကစၢ်ကဆိၣ်ဂ့ၤဘၣ်စ့ၢ်ကီး ဖိမုၣ်ဖိခွါသ့ၣ်တဖၣ် ကိးဒံကိးနီၢ်ဂၤဒဲးန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ပၢ်ယွၤဧၢ, ပစံးဘျုးနၤဒိၣ်မးလၢမုၢ်တနံၤညါအံၤ ပပာ်ဖှိၣ်ဘၣ်ပသးလၢ တၢ်လီၢ်တတီၤအံၤလီၤ. ပစံးဘျုးဘၣ်စ့ၢ်ကီးနၤ ဒီးပဃ့ကညးလၢကစၢ်ကဆိၣ်ဂ့ၤဘၣ် ယွၤပှၤဂီၢ်မုၢ်လၢဟဲပာ်ဖှိၣ်သးကိးဒံကိးနီၢ်ဂၤဒဲး ဒ် ကစၢ်တၢ်ဆိၣ်ဂ့ၤဆိၣ်ဝါ ထူးထူးတီၤတီၤကလီၤဘၣ်လၢပဝဲကိးဒံကိးနီၢ်ဂၤဒဲးအလိၤန့ၣ် မ့ၢ်စ့ၢ်ကီးပတၢ်ဃ့သကွံာ်ကညးဒီးဆၢဂ့ၤဆၢဝါဘၣ်စ့ၢ်ကီးပ ယွၤပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ဒီးပတၢ်ဘူၣ်တၢ်ဘါဝံၤအလီၢ်ခံစ့ၢ်ကီး ပကီၢ်အိၣ်ဒီးတၢ်ကတဲာ်ကတီၤ ခီဖျိလၢနီၢ်ခိတၢ်အီၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, တၢ်အီၣ်လၢပကဟံးန့ၢ်အီၤကဟဲအံၤစ့ၢ်ကီး ကမ့ၢ်တၢ်ဟဲခီဖျိအသးလၢကစၢ်ဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါဒီး နီၢ်ခိနီၢ်သးတၢ်ဂံၢ်တၢ်ဘါ ဒီးစုဖိလၢအကတဲာ်ကတီၤတၢ်သ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒိၣ်န့ၢ်ဒံးအလီၢ်ကသ့အဂီၢ်န့ၣ် ပၢ်ယွၤဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဃ့တၢ်လၢနၤတမ့ၢ်လၢပမံၤဒီးပတၢ်တီတၢ်လိၤဘၣ်. ထဲနဖိခွါယ့ၣ်ၡူးခရံာ်မံၤအဃိ ပဃ့နၤလီၤတၢ်အဲၣ်ပၢ်ယွၤလၢမူခိၣ်ဧၢ. လၢပှၤပၢၤလီၢ်ဆ့ၣ်နီၤအခၢၣ်စး ပှၤလၢကကတိၤစံးဘျုးက့ၤတၢ် ကမ့ၢ်ဝဲဒၣ်ပသရၣ်မုၣ်ကၠိခိၣ် လၢအမ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်စ့ဒိၣ်. အဆိန့ၣ် ပစံးဘျုးကစၢ်ယွၤဒိၣ်မးလၢအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီအံၤန့ၣ်လီၤ. ပစံးဘျုးဘၣ် ယွၤပှၤမၤသကိးတၢ်ကိးဒံနီၢ်ဂၤဒဲး ခီဖျိလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးတၢ်ကစီၣ် တၢ်ကတိၤစံးဘျုးသ့ၣ်တဖၣ် တၢ်ထုကဖၣ်သ့ၣ်တဖၣ်, ဒီးပှၤပၢၤလီၢ်ဆ့ၣ်နီၤမ့ၢ်နီၤ ဖးထီၣ်လံာ်စီဆှံ ဒ်န့ၣ်အသိး ဖးခီဆၢလံာ်စီဆှံ လၢမၤသကိးတၢ်လၢတၢ်ရဲၣ်တၢ်ကျဲၤ ဒီးပှၤဖီၣ်စဲးဖီကဟၣ်သ့ၣ်တဖၣ် စံးဘျုးဘၣ်ဒိၣ်မးန့ၣ်လီၤ. စံးဘျုးဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢဘူၣ်သကိးဘါသကိးလၢ သရိာ်ပူၤမ့ၢ်ဂ့ၤ, လၢဆဲးကျိးနံၣ်ထီၣ်ကိးဒံနီၢ်ဂၤဒဲး ပစံးဘျုးသုဒိၣ်မးန့ၣ်လီၤ. ဒ်န့ၣ်အသိး စံးဘျုးဘၣ်စ့ၢ်ကီးဒ်ပှၤလၢဖီၣ်တ့ၢ်အီၣ်တၢ် ဒီးပှၤလၢ ဘူၣ်သကိး ဘူၣ် ကွၢ်ထွဲတၢ်အီၣ်ကိးဒံနီၢ်ဂၤဒဲးန့ၣ်လီၤ. ပကွဲမုာ်ဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢ အီၣ်သကိး ပကလဲၤဟံးန့ၢ်အီၣ်သကိးမ့ၢ်ဝံၤမးဒီး ပကက့ၤသကိးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤသုထူးထူးတီၤတီၤကိးဒံနီၢ်ဂၤဒဲး သုတၢ်အိၣ်မူပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. လၢခံကတၢၢ်န့ၣ်ဒီး ပဝဲယွၤအပှၤဂီၢ်မုၢ်ကိးဂၤဒဲး ပကသးဝံၣ် ဒီးစံးထီၣ်ပတြၢၤသုကစၢ်ယွၤ လၢထါသးဝံၣ်အသီနီၣ်ဂံၢ် 259, 259 လဲၤမၤဆူညါ, ထါအသီနီၣ်ဂံၢ် 259 လဲၤမၤဆူညါ အိၣ်ဝဲဒၣ်လွံၢ်ဆၢ, မ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲး, ဝံၤအလီၢ်ခံန့ၣ်ဒီး ပဝဲသရၣ်ဒိၣ်ဟူဆၢ အဝဲဒၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ထါအသီ 259 လဲၤမၤဆူညါ. လဲၤမၤဆူညါ, ထူဂ့ၤထူဘါ, သးခုမၤဖဲပၢ်ယွၤအခါ, ကျဲလၢစၢ်ယ့ၣ်ၡူးပူၤဝဲန့ၣ်, သးခုမ့ၢ်ပိာ်တကြၢးဘၣ်, သးခုမ့ၢ်ပိာ်တကြၢးဘၣ်. လဲၤမၤဆူညါ တမ့ၢ်ကလီ လၢတၢ်ကန့ၢ်နဘူးနလဲ, ပှၤမ့ၢ်တအဲၣ်အတြီတအိၣ်, ယ့ၣ်ၡူးအဲၣ်နမုၢ်သးလၢပှဲၤ, ယ့ၣ်ၡူးအဲၣ်နမုၢ်သးလၢပှဲၤ. လဲၤမၤဆူညါ နဂီၤအါလံ, ကစၢ်ယွၤမ့ၢ်စံးပတြၢၤထီၣ်နၤ, ယွၤမ့ၢ်အိၣ်ဖိ မ့ၢ်ဆိၣ်ဂ့ၤနၤ, နမၤတၢ်န့ၣ်တကဲထီၣ်ဧါ, နမၤတၢ်န့ၣ်တကဲထီၣ်ဧါ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, သးမုၢ်စီဆှံတၢ်ရ့လိာ်မုာ်လိာ်မၤမုာ်မၤစၢၤတၢ်, ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ တၢ်အံးထွဲကွၢ်ထွဲ တၢ်ပၢတၢ်ဆှၢကဟုကယာ်အံၤ, ကလီၤဘၣ်က့ၤဝဲဒၣ်လၢပဝဲဒၣ်ယွၤအဖိမုၣ်ဖိခွါ လၢပာ်ဖှိၣ်ထီၣ်သကိးသး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤကိးဂၤဒဲးအလိၤ, လၢအအိၣ်လၢ တၢ်ဒုးခိၣ်လၢသရိာ်စီဆှံအံၤအပူၤမ့ၢ်ဂ့ၤ, လၢအအိၣ်လၢဆဲးကျိးန့ၢ်တီသ့ၣ်တဖၣ်အပူၤမ့ၢ်ဂ့ၤ, ဒီးကလီၤဘၣ်စ့ၢ်ကီးလၢပထံပကီၢ်ပပှၤကလုာ်, ဒီးတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်အလိၤ ခဲအံၤဒီးဆူညါစိၤစိၤဃၣ်ဃၣ်တက့ၢ်. အၤမ့ၣ်, အၤမ့ၣ်. မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်မၤသုထီဘိ ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ယွၤကဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုး.